မၢဘိမၢဘိ စီၤတြူနီၢ်လၢနီၢ်ဘှ့မး ကယဲၢ်မုၣ်ကယဲၢ်ခွါဧၢ လၢမၢဘိစီၤတြူနီၢ်ဘှ့မး နီၢ်ပှၤမၢတၢ်ကဘှဲယၤလၢတြူနၤနၤအီၤနံၤ တြူနၤနၤအီၤနံၤ. ဆၢဖိဆၢဖိ စးဒံစီဒံစီဒံစီ ကယဲၢ်မုၣ်ကယဲၢ်ခွါဧၢ, ဒ်ဘ့အိၣ်ဒံးတၢ်လၢတၢ်မုၢ်ဘ့ ကယဲၢ်မုၣ်ကယဲၢ်ခွါဧၢ လၢဒ်ဘ့အိၣ်ဒံးတၢ်မုၢ်ဒ်ဘ့ မ့ၢ်ယူၤကကုၢ်စွံလၢဒ်ဘ့ မ့ၢ်ယူၤကစုစွံ လီၤထံနကခီယၤ. ဘံဘ့ဘံဘ့ အိၣ်ဒံးတၢ်လၢတၢ်မုၢ်ဘ့ ကယဲၢ်မုၣ်ကယဲၢ်ခွါဧၢ, လၢဘံဘ့အိၣ်ဒံးတၢ်မုၢ်ဒ်ဘ့ မ့ၢ်ယူၤကကုၢ်စွံလၢဒ်ဘ့ မ့ၢ်ယူၤကစုစွံ. แดนตนงามแห่งเมืองสยาม เป็นที่ขึ้นชื่อลือนาม ตนงามวัดจานบ้านใคร สุดแดนล้านนา พฤกษาป่าดงมากมาย รักษาไว้ ป่าต้นสุมาลำพา มีพระธาตุคู่บ้านวัดจันทร์ เป็นที่กราบไหว้บูชา ของชาวปากาพยอ สืบทอดกันนาน มาเป็นเทือกเขาเหล่ากอ ปู่ย่าแม่พ่อ สู่ลูกสู่หลานเรื่อยมา บ้านดอยป่าตน ดินคนปากยอ มีพระธาตุล้ำค่า เลิศล้ำวัฒนธรรม พิทักษ์สิ่งแวดล้อม หมู่เศรษฐีสิ่งคนดี คำขวัญนี้ มีมายังจำได้ แดนตนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านใคร เป็นสุขร่มเย็น ผู้คนต่างมีน้ำใจ โลกสดใส ดินดอยเจดีย์ บ้านดอยป่าตน ดินคนปากยอ มีพ ศรัทธาล้ำค่า เลิศล้ำวัฒนธรรม พิทักษ์สิ่งแวดล้อม แม้เด็กขี้คนนี้ คำขวัญนี้ มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านไกล เป็นสุขร่มเย็น ผู้คนต่างมีน้ำใจ โลกสดใส อินดอยเจดีย์ สุริโยทัยฉายแสงบอกแจ้งแล้ว เสียงวิหคร้องเจี้ยวแจ้วแสวงหา ซึ่งอาหารทะยานไปในนภา หมู่ปักษายังขยันหมั่นหากิน ท่านที่รักจะนอนซบอยู่ใยเล่า ตื่นแต่เช้าเพื่อเกลาจิตเป็นนิจศิลป์ แสวงธรรมพระสัมมาเป็นอาจีน ชำระล้างซึ่งมลทินออกจากใจ ขอนอบน้อมแด่พระรัตนตรัย อันมีพระพุทธพระธรรมพระสงฆ์เป็นที่เคารพสูงสุด ขอถวายความเคารพพระเถรานุเถระ ครูบาอาจารย์เจ้า ทุกรูปทุกองค์ ขอเจริญปอน คณะศรัทธาสาธุชน คนดีตังหลายตี้ฟังวิทยุทุกคลื่นทุกสถานี รายการเสียงธรรมจากวัดจันทร์ ก็มีโอกาสในการมาอู้มาจ๋า มาพบมาปะกันแหมครั้งหนึ่งในวันเสาร์ วันเสาร์ตี้ 29 เดือนพฤศจิกายน 2568 ถือว่าเป็นเสาร์สุดท้ายของเดือนแล้ว ช่วงนี้อากาศหนาว หนาวเยือก หนาวเย็น หนาวแต๊ หนาว อุณหภูมิ 4 องศา 5 องศา โดยเฉพาะตอนเช้า โอ้ย จะหนาวไปแหม สิ้นปี๋ต้นปี๋ปุ้นเนาะ เดือนป๋าย 2 เดือนปุ้นเนาะ โอ้ ปี๋นี้อากาศถ้าจะหนาวเนาะ หนาว มาปบมาปะกัน ในรายการเสียงธรรมจากวัดจันทร์ ก็ขอขอบคุณสถานีต่างๆ ผู้อำนวยการสถานีวิทยุ ท่านอาจารย์พระครูอภิวัฒนวิกรม ท่านอาจารย์พระครูสมุห์วิสุวัฒน์ วรกิจโจ วัดฝายหิน ตลอดถึงเจ้าหน้าที่สถานีทุกคลื่นทุกสถานีที่มีส่วนในการเชื่อมสัญญาณต่อๆ กัน เพราะฉะนั้นในรายการเสียงธรรมจากวัดจันทร์ภาคภาษาปกาเกอะญอนี้ก็มีโอกาสได้รับโอกาสในการอู้จ๋ากับพี่น้องปกาเกอะญอที่อยู่ไกลๆ ที่มีโอกาสได้ฟัง ก็ขอขอบคุณอนุโมทนาเป็นอย่างสูง ဆၢတၢ်အိၣ်မုာ်တၢ်အိၣ်ခုၣ် တၢ်ဘၣ်မုာ်သးဖှံ တၢ်အိၣ်ဆူၣ်အိၣ်ချ့ တုၤလၢပုၢ်ဝဲၢ်မုၢ်ဂၤဖါတံၢ်ဖံဖု လၢဒိကနၣ်ဒီးတၢ်စီတၢ်ဆှံ ဘၣ်ဃးတၢ်စိတၢ်ဆါအံၤ တုၤလၢစံာ်ဖိဃီဖိလၢ ဃိးခီၣ်ထံး မုၢ်စ့ၣ်ခံဝ့ၢ်ကံၢ်မဲ တၢ်ဆၢကတီၢ်မုၢ် ဂီၤခီတဂီၤညါအံၤ မုၢ်ဆါတနံၤညါအံၤ မုၢ်နံၤမုၢ်သီ 29 လံနီၤ လၢတၢ်ဆၢကတီၢ် လၢ တနံၤညါအံၤ မုၢ် 6 နံၤ 5 နၣ်ရံၣ် တုၤလၢ 6 နၣ်ရံၣ် ဟဲတိၢ်နီၣ်လီၤအသး လၢဂီၤနီၢ်ခုၣ်တၢ်ဂၢၢ်တၢ်ချံၣ်ဒိၣ်မး ဘၣ်တတီန့ၣ် တၢ်ကဂၢၢ်တၢ်ကချံၣ် ရၣ်အါ ဒီးအိၣ်လၢတၢ်လီၢ်တၢ်ကျဲတတီၤတတီၤ မ့မ့ၢ်မုၢ်စ့ၣ်ခံဃိးခီၣ်ထံးန့ၣ် ဂီၤခီန့ၣ် တၢ်ချံၣ်နီၤ တၢ်ချံၣ် 6 အူစၢ် 7 အူစၢ် ဘၣ်တနံၤနံၤဒီးလီၤ ဘၣ်နံၤနံၤထီၣ် ဒီးတၢ်ဂၢၢ်တၢ်ချံၣ်ဒိၣ်မးနီၤ ဘၣ်ယိၣ်စၢအု ဒီးဘၣ်ဃးလၢတၢ် အိၣ်ဆူၣ်အိၣ်ချ့ လၢတၢ် ဘၣ်တမုာ်သးတဖှံ တၢ်ဆီကလဲၤအသးလၢကလံၤစိးဂီၤ ဒီးတၢ်ဂၢၢ်တၢ်ချံၣ် တၢ်ဆၢကတီၢ် ဟဲတိၢ်နီၣ်လီၤအသးလၢတၢ်ဆၢညါအံၤ ဘူးထီၣ်ကီနံၣ်လၢၢ်လါလၢၢ်ဒီးတခီနီၤ လၢပှၤကညီန့ၣ် အံၤန့ၣ်လါပျုၤလံနီၤ လါပျုၤထီၣ်ကပှဲၤဒီးတအါနံၣ်ဘၣ်နီၤ တအါနံၣ်ဘၣ် ဒီးကပှဲၤ ဒီးပှဲၤဝံၤဒီးလီၤ လီၤဝံၤဒီးသံ သံဝံၤဒီးလါလၢၢ်နီၤ လါပျုၤလၢၢ် ဒီးတၢ်ဆၢကတီၢ် တၢ်နံၣ်ညါအံၤန့ၣ် ပမၤဒ်တၢ် လါမၤလါမၤကပီၤနံၣ်ထီၣ်စီလါပှၤကညီ ဂီၤဘူၣ်စၣ်ကၠီ စကံၢ်စကီးလၢဃိခီၣ်ထံး လၢမုၢ်နံၤမုၢ်သီ 18 19 လၢ လါထၣ်ဝါခိၣ်ခီအံၤနီၤ ကတုၤခဲခီၣ်လး ဒီး ပုၢ်ဝဲၢ်မုၢ်ဂၢ်ဖါတံၢ်ဖံဖုအိၣ်စ့အိၣ်ထီ ဒ်လဲၣ်ကၢ်ဒ်လဲၣ်ခီ မ့ၢ်ချုးမ့ၢ်ဒါဟဲဃ့ၢ်ဟဲဟးစ့နီၤ တၢ်ဆၢကတီၢ်ဒီးဆိညါအံၤ တၢ်ဖံးတၢ်မၤ တၢ်မၤဘုးမၤဟုးဒီး အါလၢ ဝံၤ အါလၢအဝံၤလံနီၤ အိၣ်ဒ်တနီၤဒ်နီၤ ဘၣ်လၢအကူန့ၣ် အါလၢအကူဝံၤလံမ့ၢ်နီၤ အိၣ်လၢ အဖီၣ်ဂ့ၤနီၤ ဒီးတၢ်ဆၢကတီၢ်လၢ တၢ်ဖံးတၢ်မၤလၢမၤဘုးမၤဟုး ဝံၤဒီး စှၤလီၤဒီးဖဲန့ၣ်တနီၤ မ့ၢ်ညါဒီး တၢ်ဖံးတၢ်မၤကဃၢၤန့ၣ်အိၣ်ထီဘိ ကဲ ပကူပှၤကညီ အိၣ်တၢ်မၤမုာ်မၤဝဲအိၣ်ထီဘိနီၤ မၤထီၣ်နီၣ်တနီၤ မၤဘုခ့စးတနီၤ ကအိၣ်ဒံးအိၣ်ဒံးထီဘိလီၤ အိၣ်ဒံးထီဘိ မ့ၢ်ညါဒီးအိၣ်လၢ ပမၤချုးတစး မၤချုးစးတမီၣ်လဲၣ် ဘၣ်ဃးလၢတၢ်လဲၤဃ့ၢ်လဲၤဟး လဲၤမၤဘူၣ်မၤဘါ လဲၤမၤစကံၢ်စကီး မၤလၤမၤကပီၤဒီး တမ့ၢ်ကအိၣ်ထီဘိကဘၣ် အိၣ်တစံၣ်တဘျီဒီး မ့ၢ်ချုးမ့ၢ်ဒါ ဒီးလဲၤစ့နီၤ ဟဲစ့ အန့ၣ်တၢ်ဆၢကတီၢ်လၢ တနံၤညါတိၢ်နီၣ်လီၤစးဘၣ်ဃးလၢတၢ်ဆိမိၣ်တၢ်ဆိကမိၣ် တၢ်ဆိကမိၣ်ကယၢ် တၢ်စံၣ်ခီစံၣ်ညါ ဒီးပတိၢ်နီၣ်လီၤစး ဖးစံၣ်ဖးထီလံဘၣ်ဘျီ တၢ်စံးတၢ်ကတိၤ ဘၣ်မံၤဘၣ်စၢ်ဒီး အက တဲက့ၤတဲလဲၤ ဘၣ်ဘျီဒီး အကစးမလၢစးကအိၣ်နီၢ်နီၢ်ဒီး ဝံသးစူၤက့နီၤ ဒီးတၢ် သ့ၣ်ညါနၢ်ပၢၢ်တၢ်ခီဖျိ လၢဒိၣ်ဒိၣ်ဆံးဆံး လၢပကတဲ စကံၢ်တဲစကီး တဲသ့ၣ်ညါနၢ်ပၢၢ် ဘၣ်ဃးလၢတၢ်ဆိမိၣ်ဆိကမိၣ်ဒီးဆိကမိၣ်ကယၢ်လၢမုၢ်ဆါတၢ်တနံၤညါအံၤနီၤ. တၢ်လၢပ ခုၣ်ထီၣ်ကဲတၢ်ဖိဃၢ်ဟီၣ်ခိၣ်ချၢတမံၤန့ၣ် တၢ်နီၢ်ကီၢ်လၢအခုၣ်ထီၣ် တၢ်နီၢ်ကီၢ်လၢအအိၣ်ဒီးပှၤ ဘၣ်မံၤဘၣ်စၢ်ဒီး ပဘၣ်နၢ်ပၢၢ်အီၤ ပဘၣ်အိၣ်ဒီးတၢ်နီၢ်ကီၢ် ကိးဂၤန့ၣ် ပဘၣ်အိၣ်ဒီးတၢ်နီၢ်ကီၢ် မ့ၢ်တၢ်နီၢ်ကီၢ် ဘၣ်မံၤမံၤဘၣ်စၢ်စၢ်ဒီး ဒ်သိး ပ အိၣ်ဃုာ်ဒီးအီၤတသ့ဘၣ်. ဒ်သိးညီ အနီၢ်စူၢ်နီၢ်စါ ကဲတၢ်နး တၢ်နးခုၣ်ထီၣ်လၢ တၢ်နီၢ်ကီၢ်လၢအအိၣ်ဒီးပှၤ တၢ်နီၢ်ကီၢ်လၢပတိၢ်နီၣ်လၢအအိၣ် မုၢ်ဆ့ၣ်ဂီၤဟါဒ်သိးလၢ ပခုၣ်ထီၣ် ပခုၣ်ထီၣ်ဝံၤပအိၣ် ပအိၣ်ဝံၤဒီး ပ လီၤဆူလီၤပလ့ၤ ပဆိကမိၣ်ဆိက့ဝံၤဒီးကတၢၢ်ဒီးသံ ကိးဂၤ အန့ၣ်အကဲတၢ်နီၢ်ကီၢ်လၢပှၤကိးလၢဂၤန့ၣ် ပတိၢ်နီၣ် မ့ၢ်ယတၢ်နီၢ်ကီၢ်ဘၣ်မံၤဘၣ်စၢ်ဒီး ခီပညီ ပဟံးန့ၢ်အီၤတပီညီဘၣ်န့ၣ် တၢ်နမိၣ်ဃံန့ၢ်စး တၢ်နမိၣ်တိၢ်နီၣ်စးဘၣ် တၢ်ခိၣ်တၢ်ဃၢၤလၢ ပတိၢ်နီၣ်န့ၣ် အိၣ်ဒီးဒ်သိးကိးမံၤကိးကၢ်မး ဒ်သိး စ့ၢ်ဝၣ် စ့ၢ်လၣ် အဒီထီၣ် တခိၣ်န့ၣ်ဒီထီၣ်ဂ့ၤနီၤ လၢတခိၣ်န့ၣ်အဘီၣ် အဘီၣ် အဘီၣ်န့ၣ်ဒီး ပမ့ၢ်ကွၢ်လၢအစံာ်နီၤ ဘၣ်မ့မ့ၢ်ကၢ်န့ၣ် ပၢၢ်ထီၣ်တခိၣ်န့ၣ် အစံာ်ဂီၤဂီၤ ဘီဘီ လုၢ်လုၢ်လၢ်လၢ် အိၣ်ကီလၢ အိၣ်ဘျုးလၢမံၤဘျုးစၢ် အိၣ်စံၣ်ထီၣ်ဒီးပှၢ်ထီၣ် ပှၢ်ထီၣ်ဒီးအစံာ်ဆီကလဲၤစး ဆီကလဲၤစးဝံၤဒီး ပှၢ်ထီၣ် ပှၢ်ထီၣ် ပှၢ်ထီၣ်ဒီး လါလါဝံၤလၢဘီလီၤဘီလီၤဘီလီၤ ဝံၤဒီးကတၢၢ်ဒီး ပကိးအခိၣ်မ့ၢ်ခါန့ၣ်ဒီး ကၢ်လီၤကၢ်လီၤဖီၣ်ဃာ်တၢ်တကဲလၢၤဘၣ်ဒီး က့ၤလံၤအူအတၢ်ဒီးလီၤဆူ လီၤကၢ လီၤကၢ မၤသးဒ်န့ၣ် လီၤကၢဒီးလၢအစီဒီးပၢၢ်ထီၣ်ဒီးလၢအစီဒီးတဘ့ၣ်ဒီး မၤသးဒ်န့ၣ် တၢ်ပူတၢ်ဖီန့ၣ်ဒ်န့ၣ်က့ၤ ဘၣ်မယၤဒီးဖီ ဖီခုထီၣ်ဒီးလၢအဖီဂ့ၤ တၢ်ဂ့ၤခါန့ၣ်ဒီး ဂ့ၤတထုးဒီး ဂ့ၤအိၣ်တထဲတတီၤ ဘၣ်မံၤဘၣ်စၢ်တခါန့ၣ် လၢအဖီန့ၣ်ဒီး အဂ့ၤမးနီၤ ဂ့ၤနမူ ပနဂၤထံၣ်နဂၤတိၢ်နီၣ်ဒၣ်လၢ မုာ်သူၣ်မုာ်သး တၢ်ဖီဂ့ၤဖီနမူဖီဂ့ၤ ဂ့ၤက့ၤနမူက့ၤ မ့ၢ်ကဒီးအဂ့ၤနမူခါန့ၣ် အိၣ်ဒီးတသံၣ်တထုးဒီးက့ၤ အိၣ်တထဲတတီၤဒီး ညံၣ်စံညံၣ်စံဒီးလီၤဆူလီၤပလ့ၤ မ့ၢ်ယဖီဘၣ်မံၤဘၣ်စၢ်ဒီး အဂ့ၤအနအုၣ်ဒီး ပကွၢ် တမုာ်ဒီးပှၤဘၣ် ဘၣ်မနုၤတဂ့ၤနီတစဲးဒီး နမူဒီးက့ၤ အိၣ်ဒီးက့ၤ, အန့ၣ်ပမ့ၢ်တိာ်စကြီၤဒ်စီၤပှၤကညီ ပခုဒီးကဲပှၤကညီတဘၣ်နီၢ်နီၢ်ဒီးဂ့ၤ, တၢ်လၢထီၣ်တၢ်ပှဲၤထီၣ် မၤဘျုးမၤဖှိၣ် ကဲဘျုးကဲဖှိၣ် ဒီးတၢ်အိၣ်တၢ်ဆိးဒီး တၢ်အိၣ်စကံးစကီးလၢဟီၣ်ခိၣ်ချၢ, ဘၣ်နီၢ်ဒီး တဂ့ၤတဃိဘၣ်ဒီး ကဲဘျုးကဲဖှိၣ် မၤဘျုးမၤဖှိၣ် ပကီၢ်ညီလၢအလုၢ်အပှ့ၤအိၣ်, ဘၣ်မ့မ့ၢ်ဘၣ်စးစးဒီး တဂ့ၤဘၣ်, တနီၢ်စးလၢတဂ့ၤဘၣ်လံန့ၣ် အတနမူဒီးက့ၤဘၣ်, ဒ်ပှၤကညီတဘၣ်နီၢ်, အိၣ်ကိးမံၤကိးစၢ်ဟီၣ်ခိၣ်ချၢအံၤန့ၣ် တၢ်အိၣ်ကိးမံၤကိးစၢ် အန့ၣ်လၢ ပခုထီၣ် ဟီၣ်ခိၣ်ချၢ ပဘၣ်သ့ၣ်ညါတၢ်နီၢ်ကီၢ်, တၢ်နီၢ်ကီၢ်, တၢ်နီၢ်ကီၢ်လၢ ပယီၤထူကစၢ်ယွၤ ပကိးလၢအမ့ၢ်ပၢၢ်သးဖျိသ့ၣ်ညါလီၤဝဲဒၣ် တဲတၢ်ခုထီၣ်လၢ အနၢ်ပၢၢ်တၢ်ခီဖျိတၢ် ဒ်သိး အတိၢ်နီၣ်ဝဲဒၣ်လွံၢ်စၢ် အတိၢ်နီၣ်ဝဲဒၣ်လွံၢ်စၢ်လၢတၢ်နီၢ်ကီၢ်စပှၤတပကိးလၢ အရိယသတ် အရိယသတ် တၢ်နီၢ်ကီၢ် လၢအအိၣ်ဝဲဒၣ် လၢပတိၢ်နီၣ်တၢ်ကိးမံၤကိးစၢ်န့ၣ် လၢအဆိကတၢၢ်ဝဲဒၣ် ဘၣ်ဃးလၢတၢ်နာ် ဘၣ်လီၤလၢ ဝဲကတဲဒီးလၢတၢ်နာ်ဆိ နကပခုထီၣ်န့ၣ် ပတိၢ်နီၣ်တၢ်နာ်ခါန့ၣ် တၢ်နီၢ်ကီၢ် မ့ၢ်တၢ်နာ်ခါန့ၣ် ပတဲတမုာ်ဘၣ် တၢ်တမိၣ်တဲသးဘၣ်, တၢ်လၢအတဂ့ၤန့ၣ် တၢ်တမိၣ်တဲသးက့ၤဘၣ်, မ့ၢ်ကဲတၢ်နီၢ်ကီၢ်, တၢ်နီၢ်ကီၢ်လၢတၢ်တမိၣ်တဲသးဘၣ်, တၢ်နာ်, တၢ်နာ်န့ၣ်အိၣ်ဝဲခံစၢ်, တၢ်နာ်လၢဘ့ၣ်လၢကု တၢ်နာ်လၢတၢ်ပျီပူၤ တစၢ်, တၢ်ဒ်သိးတၢ်ဆိကမုာ်ဆိက့ တၢ်တကဲတၢ်တကီ တၢ်တစ့တဘၣ် တၢ်တလၢထီၣ်တပှဲၤထီၣ်န့ၣ် ကဲတၢ်နာ်, တၢ်နာ်လၢတၢ်ပျီပူၤ, တၢ်နာ်ဒီးအဝဲစၢ်န့ၣ် ခီပညီ တၢ်နာ်လၢသူၣ်လၢသး တၢ်ဆိကမိၣ်တၢ်ဆိကမိၣ် တၢ်သူၣ်ခဲတၢ်သးခဲ တၢ်သူၣ်ထီၣ်တၢ်သးထီၣ်, အံၤန့ၣ် အကဲတၢ်နာ်လၢသူၣ်လၢသး, တၢ်ခံစၢ်န့ၣ် အကဲတၢ်နာ်, တၢ်နာ်, အန့ၣ်ကကိးလၢ ทุกข์ တၢ်နာ်, ทุกข์กายทุกข์ใจ အန့ၣ်တၢ်နာ်အိၣ် အန့ၣ်ဒီး တၢ်နီၢ်ကီၢ်ပတိၢ်နီၣ်, ပခုထီၣ်ပတိၢ်နီၣ်တၢ်နာ်ဒီး ပခုထီၣ်လံ, ခုထီၣ်ဒီးဟီၣ်သံစၢသံ, တမ့ၢ်ဟီၣ်သံစၢသံ ယဝဲဒၣ်ဟီၣ်ထီၣ်ကိးဂၤ, ပခုထီၣ်တၢ်ပတဲတၢ်ကတိၤလၢတခိၣ်တုၤန့ၣ်, မ့ၢ်ပဟီၣ်ကိးဂၤဖးလီၤ, ပှၤကူၣ်ပှၤကညီကိးဘူၣ်ကိးလါ မ့ၢ်စိမ့ၢ်ဆံ ကိးလၢကလုာ်, ခုထီၣ်ဒီးဟီၣ် အတနံၤဃၣ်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 နီတဂၤဘၣ်, လၢအတခိၣ်တုၤန့ၣ် ပတဲပညီလၢ အကလုာ်လၢအတခိၣ်တုၤန့ၣ် ဘၣ်လီၤ, ပခုထီၣ်န့ၣ် ပဟီၣ် အတနံၤထီၣ်နီတဂၤ ဂ့ၤနံၤဒီး နံၤဃၣ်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 လၢတခိၣ်တုၤတနံၤဒီး, တခါန့ၣ်လီၤလးက့ၤ, အန့ၣ်ဒီးခီပညီ ပခုထီၣ်န့ၣ် ပတိၢ်နီၣ်တၢ်နာ်တၢ်လၢအတခိၣ်လံ, မ့ၢ်ပကဘၣ်အိၣ်ဒီးဒ်လီၤ မၤဒ်လဲၣ်လၢတၢ်အမုၢ်အါထီၣ်ဒ်န့ၣ်န့ၣ် တၢ်နာ်ဒီးလၢပခုထီၣ်တနာ်လၢပဆိကမိၣ်ဆိက့တိၢ်နီၣ်လၢတၢ်ဆံးတၢ်ဆါဧၢ ကဲတၢ်နာ် အန့ၣ်တၢ်ကနီၢ်ကီၢ်ပဘၣ်နၢ်ပၢၢ်ကိးဂၤ တိၢ်နီၣ်ကိးဂၤ, တိၢ်နီၣ်အါ တိၢ်နီၣ်ဆှါ တိၢ်နီၣ်စံၣ် တိၢ်နီၣ်မီၢ်အိၣ်ဒီးတဂၤတဂၤလၢတၢ်ဂံၢ်တၢ်ဆှၢဒီးတနီတစဲးနီ တၢ်ဖံးတၢ်မၤတၢ်ဝဲတဂၤတဂၤ ပကိးလၢတၢ်မၤန့ၣ် ကၢ်န့ၣ်တၢ်မၤ တၢ်မၤတၢ်ဝဲကိးဂၤဂၤ ပမၤဒ်လဲၣ်လီၤလၢကမုာ်လၢခုၣ်န့ၣ်လီၤ. တၢ်နာ်ခုထီၣ်ဝံၤလံန့ၣ် တၢ်နာ်ကီၢ်စၢ်န့ၣ် အခီၣ်ထံးခီၣ်လိၤအိၣ်ဒီးကၠီ ကိးမံၤကီၢ်စၢ်အခီၣ်ထံးခီၣ်လိၤအိၣ်, အခီၣ်ထံးအိၣ်ခီၣ်လိၤအိၣ်ဒ်လဲၣ်ကၠီ တဂၤတဂၤလၢပတိၢ်နီၣ်ပမၤန့ၢ်အီၤန့ၣ် ပကိးလၢ สมุทัย န့ၣ် တၢ်အခီၣ်ထံးခီၣ်လိၤဒ်လီၤ. အခီၣ်ထံးခီၣ်လိၤဘၣ်အိၣ်ဝဲဒၣ် ပမၤတၢ်မ့ၢ်ဂ့ၤမ့ၢ်ပ အဂၤ မၤတၢ်ဘူၣ်တၢ်ဘါတၢ်ဂ့ၤတၢ်ဘၣ်ဒီး ပခုထီၣ်ဒီး ကညးတတိၢ်နီၣ်တၢ်နာ်ဒီး အတၢ် ကဘီကီၢ်တကဲး, နကမုာ်ကီၢ်တကဲး န့ၣ်န့ၣ် ကလၢထီၣ်ပှဲၤထီၣ် သ့ၣ်ညါနၢ်ပၢၢ်ခီဖျိ ပှၤကဒီးဒဲးန့ၣ် တၢ်ခီၣ်ထံးခီၣ်လိၤအိၣ်ဝဲဒၣ်န့ၣ် ကိးမံၤကီၢ်စၢ်န့ၣ် အလီၤဖံးသ့, ပကိးတၢ်ခုထီၣ်သ့ တၢ်လီၤမၢ်သ့, အခီၣ်ထံးခီၣ်လိၤအိၣ် အိၣ်ဒ်ပကဘၣ်မၤလီၤမၢ်သ့, ပမၤလီၤမၢ်သ့န့ၣ် ခီပညီအကျဲအိၣ်, တၢ်လီၤမံၤကီၢ်အလီၤမၢ်သ့ဒီးအကျဲကဘၣ်အိၣ်, အကျဲကဘၣ်အိၣ်လၢအနီၢ်ကီၢ်, အန့ၣ်တၢ်ကိးမံၤကီၢ်စၢ်န့ၣ် အဟဲသ့က့ၤသ့, လဲၤသ့က့ၤသ့, ခုထီၣ်သ့လီၤမၢ်သ့, ကိးမံၤကီၢ်စၢ် အန့ၣ်တၢ်နီၢ်ကီၢ်ခဲလၢာ်ခဲဆ့ ပဘၣ်နၢ်ပၢၢ်ခီဖျိ, ပမ့ၢ်ဘၣ်နၢ်ပၢၢ်ခီဖျိဒီး ပအိၣ်မုာ်အိၣ်ခုၣ်အိၣ်သ့အိၣ်ဘၣ်ဝဲဒၣ် တကၠိတကၠိဘၣ်ဒၣ် ပဝဲဒၣ်ပှၤကညီ, အန့ၣ်ဒ်န့ၣ် လၢတၢ်နီၢ်ကီၢ်လၢအိၣ်ဂ့ၤပှၤ ဒီးတမံၤဒီးလၢပကဘၣ် ပကဘၣ်တိၢ်နီၣ် လၢပထံၣ်ပသ့ၣ်ညါ ပခီဖျိ ကိးဂၤခီပညီ ပဘၣ်နၢ်ပၢၢ်တၢ်နီၢ်ကီၢ် ပလိၤပသီၣ် ပလိၤပသီၣ်ကိးမံၤကိးကၢ်န့ၣ် အအိၣ်ထီၣ် အအိၣ် အခုၣ်ထီၣ်အိၣ်ထီၣ် လီၤဖံးလီၤမၢ် လီၤဆှုလီၤပလ့ၤ အကဲတၢ်နီၢ်ကီၢ် နၢ်ပၢၢ်အီၤ ကိးဂၤ ပှၤဃီဒီး လၢတၢ်ပျီပူၤတၢ်ဃၢတၢ်ဃီၣ် တၢ်ဃၢတၢ်ဃီၣ်ဒီးအအိၣ်ဒီးပှၤ ပန့ၢ်ဘၣ်ဝဲ ပဘၣ်မုာ်အီၤ, မုာ်အီၤဝံၤန့ၣ် အဟးဆူၣ်အသး ကိးကၢ် မ့ၢ်ကျိၣ်မ့ၢ်စ့ တၢ်လီၢ်တၢ်ကျဲ တၢ်ဃၢတၢ်ဃီၣ် ကိးမံၤကိးကၢ်န့ၣ်ညီ ပကိးအကဲ ကဲတၢ်ဃၢတၢ်ဃီၣ်လၢတၢ်ပျီပူၤ, တၢ်ဃၢတၢ်ဃီၣ်တၢ်ပျီန့ၣ် အကလီၤမၢ်စ့ အကလၢာ်စ့ မ်ယၤတၢ်ဃၢတၢ်ဃီၣ်လၢသူၣ်လၢသး ပကိးလၢအရိယသး လၢသူၣ်လၢသးန့ၣ် အအိၣ်ဒီးပှၤန့ၣ်ဒီး အကဲတၢ်ဆံးတၢ်ကျၢၤ လၢအလုၢ်အီၣ်ဘၣ်တၢ်အိၣ်မူလၢလုၢ်အီၣ်သူၣ်လုၢ်အီၣ်သးလၢ ပကစၢ်အဂီၢ်တဂၤတဂၤ ပဘၣ်ဃုန့ၢ်လီၤက့ၤ, ပဃုန့ၢ်တၢ်ဃၢတၢ်ဃီၣ်လၢတၢ်ပျီပူၤ အလုၢ်အီၣ်အ့ၣ်လုၢ်အီၣ်ဆၣ် လုၢ်အီၣ်တၢ်အိၣ်မူ တစိၤတစိၤညီပှၤ အခီပညီန့ၣ်န့ၣ် ပဘၣ်ဃုန့ၢ်တၢ်ဃၢတၢ်ဃီၣ်လၢသူၣ်လၢသးတနီၤက့ၤ, တနီၤနီၤဒီးဃုန့ၢ်တၢ်ဃၢတၢ်ဃီၣ်ထဲတၢ်ပျီပူၤ, တၢ်အိၣ်တၢ်စၢခုၣ်ထီၣ်ခုၣ်လီၤ မ့ၢ်ကၢ်သူၣ်တမုာ်သးတမုာ်, တအိၣ်ဒီးတၢ်မုာ်တၢ်ခုၣ်ဘၣ်အခါန့ၣ်ဒီး ဖးနး တၢ်လၢတၢ်ပျီပူၤန့ၣ်အအိၣ် လၢထီၣ်ပှဲၤထီၣ်လံန့ၣ် လၢထီၣ်ပှဲၤထီၣ်လၢသူၣ်လၢသးဒီးက့ၤ, အန့ၣ်မၤသးန့ၣ် အဃိဒီးတၢ်ဖံးတၢ်မၤ, တၢ်ဖံးတၢ်မၤန့ၣ်ဒ်န့ၣ်ဒ်က့ၤ, အကဲတၢ်လၢတၢ်နီၢ်ကီၢ်လၢပကိးဂၤပဘၣ်ဖံးဘၣ်မၤ ပမ့ၢ်အိၣ်ဒီးတၢ်ဖံးတၢ်မၤဒီး ပအိၣ်စ့ဆိစ့, မ့ၢ်မၤမုာ်မၤဝဲ မ့ၢ်လၢပန့ၢ်အီၣ်ဘၣ်န့ၢ်အီဘၣ်န့ၢ်အိၣ်ဘၣ်န့ၢ်အိၣ်န့ၢ်ဆိ, တၢ်လၢထီၣ်ပှဲၤထီၣ် အဘၣ်ဒီးတၢ်အိၣ်မူမုၢ်ဆ့ၣ်ဂီၤဟါ, မၤတၢ်လၢကလဲၣ် မၤလၢအမုာ် မၤလၢအဘၣ် မၤလၢအကဲဘျုးကဲဖှိၣ် မၤလၢအလုၢ်အီၣ်ပှဲၤအိၣ် န့ၣ်ဒ်တမံၤ တၢ်နီၢ်ကီၢ်လၢပတိၢ်နီၣ်ကိးဂၤမ့ၢ်ဝဲ တၢ်အိၣ်စကံးအိၣ်စကီး တၢ်အိၣ်စကံးစကီးန့ၣ် ကဲတၢ်နီၢ်ကီၢ်ဒီးတခါလၢပတိၢ်နီၣ်ဘၣ်, ပအိၣ်စကံးစကီးတၢ်အမံၤအစှၤ, အိၣ်စကံးစကီးဒီးပှၤကူပှၤကညီမ့ၢ်က့ၤ, အိၣ်စကံးစကီးဒီးတၢ်ဖိဃံတၢ်ဖိဃၢ်မ့ၢ်က့ၤ, အိၣ်စကံးစကီးဒီးတၢ်ခိၣ်တၢ်ဃၢၤဘျုးလၢ်မံၤဘျုးစှၤ တၢ်ကဝံကလၤအိၣ်တၢ်ဝံကလၤတအိၣ်ဘၣ် ဘျုးလၢ်မံၤဘျုးလၢ်စှၤလၢပအိၣ်စကံးစကီး, ပဘၣ်နၢ်ပၢၢ်လီၤသး, ဘၣ်မံၤဘၣ်စှၤဒီး ပဘၣ်အဂၤ ဖှံသီ ဘၣ်မံၤဘၣ်စှၤဒီး ပအိၣ်စကီးလီၤတဘၣ်ဖှံသီဘၣ် အိၣ်ဒီးက့ၤ ဘျုးလၢ်မံၤဘျုးလၢ်စှၤ ဘၣ်ဘျီတၢ်နါအိၣ်န့ၣ် အိၣ်လၢမ့ၢ်ဝဲဒၣ်လၢပဖီၣ်ဃာ်အီၣ်ရၤနီၢ်ကဆီ, တၢ်နါလၢပဖီၣ်ဃာ်အီၣ်ရၤနီၢ်ကဆီ လၢမုၢ်လၢအနါ တၢ်နါ ခုၣ်ထီၣ်လၢပသးဘၣ်အီၤနီၢ်ကဆီ ပသးအိၣ်န့ၢ်အီၤ, ပသးအိၣ်န့ၢ်အီၤ တၢ်ကိးမံၤကိးစှၤလၢအကလီၤမၢ်မ့ၢ်ဒၣ် ဘၣ်မံၤစှၤ ပဘၣ်ပကဘၣ်ပြၤ, ပြၤက့ၤအီၤတနီၤ, ပြၤက့ၤအီၤဒီး ဒ်သိးစှၤလီၤ. ပမ့ၢ်ဖီၣ်ဃာ်ဒီး ဒ်သိးအိၣ်အါဒီး အါတံၢ် အိၣ်ဒီးပှၤဒ် တၢ်ကိးမံၤကိးစှၤန့ၣ် ပဘၣ်ပြၤက့ၤအီၤတနီၤန့ၣ် လၢမုၢ်လၢအဂၤ အလီၤဖံးလီၤမၢ်ဝဲဒၣ်စ့ န့ၣ်ကိးမံၤကိးစှၤ တၢ်နီၢ်ကီၢ် န့ၣ်ဘၣ်ဃးတဲတၢ်နီၢ်ကီၢ် တၢ်နီၢ်ကီၢ်လၢတမံၤဒီး တၢ်နီၢ်ကီၢ်လၢ ကိးလၢဂၤန့ၣ် ပဘၣ် ပကိးလၢ ပဘၣ်ဃ့န့ၢ်အီၤစ့ ပကိး ยอมรับ အီၤစ့န့ၣ် ยอมรับ ပ့ၤ ဘၣ်မံၤဘၣ်စှၤက ကနၣ်တကဲး မုၢ်ဒီးဆၢကတီၢ်တကဲး မ့ၢ်စှၤဒီး ပကဘၣ်သ့ၣ်ညါ အနီၢ်ကီၢ် နီၢ်ကီၢ်ဒီးနီၢ်ကီၢ် တၢ်မ့ၢ်ဒီးမ်မ့ၢ် တၢ်တမ့ၢ်ဒီးမ်တမ့ၢ်ဘၣ် ဘၣ်မံၤစှၤဒီး အဂၤ ပထံၣ်လၢမဲာ်ထံၣ်လၢနၤ တိၢ်နီၣ်လၢကစၢ် ဘၣ်မံၤစှၤဒီး ပတထံၣ်လၢမဲာ်ထံၣ်နၤ မ့ၢ်စှၤပသ့ၣ်ညါလၢသူၣ်လၢသး အအိၣ်ဒီးကိးမံၤကိးစှၤဒီးက့ၤ တဲနၤဒီးတၢ်နီၢ်ကီၢ်ဒီး လၢ ပကတိၢ်နီၣ် တၢ်နီၢ်ကီၢ်စပှၤတၢၢ် ဘၣ်နီၢ်နီၢ်ကတိၢ်နီၣ်ဆိ တိၢ်နီၣ်နီၣ်ဘၣ် တတိၢ်နီၣ်ဘၣ်ကအိၣ်တနီၤက့ မ့ၢ်မ့ၢ်စပှၤတၢၢ်မ့ၢ်ဒၣ်တၢ် လၢပတိၢ်နီၣ်တၢ် တဲဒၣ်တၢ်နီၢ်ကီၢ် ပဘၣ်ပလီၢ်သူၣ်ပလီၢ်သး ပဘၣ် ပကိးကီလီၤ ยอมรับ အီၤစ့ ခဲလၢာ်ခဲဆ့ တဲနၤတၢ်ဆၢကတီၢ်အိၣ်ဒံး ဆူညါပၢ် တဲဝဲအိၣ်နွံကၠး အိၣ်နွံကၠး နကွၢ်ကဲဆိမိၢ်ကယါတဂၤနီၤ မ့ၢ် အမ့ၢ်နီၢ်ကီၢ် မ့ၢ်တမ့ၢ်နီၢ်ကီၢ် ပတိၢ်နီၣ်တတိၢ်နီၣ် လၢပဘၣ်အဂၤဟံးန့ၢ်အီၤစ့ တ ပမ့ၢ်ကတၢ်နမ့ၢ်ဟံးစၢ်ဖဲ ဒီးပ တၢ်နီၢ်ကီၢ်မ့ၢ်ပဟံးန့ၢ်အီၤ, တၢ်နမ့ၢ်အိၣ်ဒၢစၢ်ဝဲ, တၢ်နီၢ်ကီၢ်မ့ၢ်ပအိၣ်ဒၢအီၤ, ဘၣ်မ့ၢ်ကတၢ် တၢ်မ့ၢ်အိၣ်ဒၢစၢ် တၢ်မ့ၢ်ဟံးန့ၢ်စၢ် တစးလီၤ, ယတန့ၢ်ဘၣ် တအိၣ်ဒၢပှၤဘၣ်, အတအိၣ်ဒၢဝဲက့ၤ, န့ၣ်, ဒီးတမံၤန့ၣ် ပကဘၣ်သ့ၣ်ညါတၢ်နီၢ်ကီၢ်ဘၣ်, တၢ်ကိးမံၤကိးကၢ်န့ၣ် တၢ်လိာ်ကူမံလိာ်ကူမၣ်, တၢ်တလၢထီၣ်ပှဲၤထီၣ်ဘၣ်လၢပတၢ်အိၣ်မူန့ၣ် အအိၣ်ဒီးပှၤကိးဂၤ, တၢ်လၢတၢ်လိာ်ကူမၣ်ခီပညီဝဲဒၣ် တၢ်တသ့ၣ်ညါဘၣ်. ပှၤကညီကိးဂၤန့ၣ် တစးလီၤလၢ မၤလိာ်ကူမၣ်တၢ်ဘၣ်, တစးဘၣ်လၢမၤလိာ်ကူမၣ်တၢ်နီတဂၤဘၣ်. တမ့ၢ်မၤသးတၢ်ဒီးအဘၣ် မ့ၢ်ယဘၣ်နီၢ်နီၢ်လၢ ပှၤကိးအကဲတၢ်ဒဲးဘးတမံၤ တၢ်ဂံၢ်တၢ်ဆၢတမံၤ အတဲတစဲးက့ၤ, အသ့ၣ်ညါတၢ်ခါန့ၣ်အတဂ့ၤဘၣ်, အကဲတၢ်လိာ်ကူမၣ်, မ့ၢ်ယမၤဝဲဒၣ်, အမၤဝဲန့ၣ်န့ၣ် ခီပညီ ဒ်သိးလၢ အတခီဖျိဒီးဘၣ်, အတခီဖျိ, အမ့ၢ်ခီဖျိမ့ၢ်သ့ၣ်ညါမ့ၢ် ပမ့ၢ်တဲတၢ်ကတိၤလၢအညီညီနီၤ, ဝံသးစူၤတဲတၢ်ကတိၤလၢအညီညီ ပကိးပှၤငီဒီးပှၤဆှး, ပှၤကညီမ့ၢ်အငီမ့ၢ်အဆှး, အသ့ၣ်ညါတၢ်တဂ့ၤဘၣ်, သ့ၣ်ညါတၢ်တခါန့ၣ် အကကဲတၢ်နးတၢ်ကျဲၤ မ့ၢ်ကဒီးမၤန့ၣ် အန့ၣ်ဒ်န့ၣ်ကအိၣ်တကး, အဒိဒ်သိးပှၤအီတၢ်မူတၢ်ကွဲ, နတၢ်မူတၢ်ကွဲ, နဂၤလၢတသ့ၣ်ညါဘၣ်တၢ်မူတၢ်ကွဲ, ပှၤကိးလၢ အထိၣ်လၢ အဂ့ၤဒီးကဂံၢ်လၢဂ့ၤဒီးဘၣ်ဂ့ၤဒီးတၢ်အိၣ်မူပှၤခိၣ်ပှၤဃၢၤန့ၣ် အဂ့ၤပှဲၤအဂ့ၤမ့ၢ်အအၢလီၤ. အသ့ၣ်ညါဝဲဒီး တမ့ၢ်အတသ့ၣ်ညါ အသ့ၣ်ညါန့ၣ် အတဂ့ၤ အဂ့ၤန့ၣ်တအိၣ်နီတစဲးဘၣ်. မ့ၢ်ကမၤဝဲဒၣ် အီဝဲဒၣ် အီဝဲဒၣ် ကဂ့ၤတစ့ၢ်. အန့ၣ်မ့ၢ်တဲလိၤလိၤန့ၣ် ပှၤကညီန့ၣ် ပှၤမၤဒ်န့ၣ်ကန့ၣ် အငီမ့ၢ်အဆှး တၢ်ဒဲးဘူၣ်ဒဲးဘးတၢ်အၢတၢ်သီတၢ်အ့ၣ်လိာ်တိလိာ်, ဘၣ်ဘျီပၢၢ်ထီၣ်လၢ ဘၣ်ဘျီအန့ၣ်ပတတဲလၢတၢ်အ့ၣ်လိာ်တိလိာ်တၢ်ခုၣ်ထီၣ်တမံၤတမံၤဘၣ် အန့ၣ်ခါဘၣ်ဘျီ အကဲတၢ်လၢအကၠီခံပာ်ဃီ အခီၣ်ထံးတတဲန့ၣ်လၢတၢ်ပကစၢ် လၢပလီၤစုလီၤခီၣ်ဘီ ဖံးတၢ်မၤတၢ်ခါန့ၣ် အန့ၣ် တမ့ၢ်တသ့ၣ်ညါဘၣ် အန့ၣ်တၢ်လိာ်ကမၣ်, အတဲတၢ်လိာ်ကမၣ်ဘၣ်မ့ၢ်က လိာ်ကမၣ်လၢပတသ့ၣ်ညါဘၣ်မး, တၢ်လိာ်ကမၣ်လၢပတသ့ၣ်ညါဘၣ်န့ၣ် ပတတဲအန့ၣ်ခါဘၣ် ပတသ့ၣ်ညါနၢ်ပၢၢ်အိၣ်မၤလိာ်ကမၣ်တၢ်, မ့ၢ်ယၤဒ်သိးတၢ်လိာ်ကမၣ်ဒ်သိးတဲတၢ်မူတၢ်ကွဲတၢ် ဘၣ်ဘျီ တၢ်ပတၢ်တဲတၢ်မံၤဂ့ၤကၢ်ဂ့ၤညီ ဘၣ်ဘျီအိၣ်လၢတၢ်စူၢ်ဘၣ်တၢ်ဆါဘၣ်တၢ်စူၢ်ထီၣ်တၢ်ဆါတၢ်စူၢ်ဟ့ဆါဟ့ ဝံၤဒီး မၤလိာ်ကမၣ်တၢ် အန့ၣ်ခါန့ၣ် အအိၣ်ကီၢ်ကၢ်ဒီးက့ၤ အန့ၣ်ဒီးတဲတၢ်လိာ်ကမၣ်န့ၣ် အအိၣ်ဒီးပှၤကိးဂၤ, အအိၣ်ဒီးပှၤကိးဂၤန့ၣ်လၢ ပကဘၣ်ပျၢ်လၢသးတၢ်ကမၣ်, မ့ၢ်ယတၢ်ပျၢ်တၢ်ကမၣ်ခါန့ၣ် ပကဘၣ်ကွၢ်ဒီးဒ်ဒ်ယ့ၣ်န့ၣ်မ့ၢ် တၢ်ဂ့ၤပျၢ်တဂ့ၤပျၢ်လီၤ, တၢ်တဂ့ၤဘၣ်သ့ၣ်ညါအံၤမး, နမၤဘၣ် နကပျၢ်တၢ်ကမၣ်ဒ်လဲၣ်ယလီၤ, တဂ့ၤပျၢ်ယ့ၣ် ဘၣ်မံဘၣ်ကၢ်ဒီးပစိာ်တသ့ဘၣ်, မ့ၢ်န့ၣ် မ့ၢ်ဝဲဒၣ် အတၢ်ဆီဒၣ်ဝဲ အတၢ်ဂွံဒၣ်ဝဲ, သ့ၣ်ညါတၢ်တဂ့ၤဒီးမၤ, တၢ်ဂ့ၤန့ၣ် အိၣ်ဒီးခုၣ်ဒီးခုၣ်လီၤ, တၢ်ဂ့ၤမၤဒီးတမၤဒီး အန့ၣ်ဒီးမ့ၢ်ကွၢ်အ့ အကဲတၢ်နီၢ်ကီၢ်လၢဟီၣ်ခိၣ်ချၢန့ၣ် အမၤသးဒၣ်ဝဲဒ်န့ၣ်, ပမ့ၢ်အိၣ်န့ၢ်ပှၤဂ့ၤခဲလၢာ်န့ၣ် အိၣ်တသ့ဧါ, ဟဲဆိကမိၣ်ဆိကမိၣ် တၢ်အိၣ်တၢ်ဆိးပှၤကညီန့ၣ် တမၤညီထဲတၢ်ဂ့ၤခဲလၢာ်န့ၣ် အမၤဝဲတသ့ညီ, ပကဘၣ်အိၣ်ဆံၣ်ဆူဒၣ်ဝဲဒ်န့ၣ်ကတၢ်ခါန့ၣ်, အကဲတၢ်ဆိၣ်တၢ်တုတၢ်တဲဖးလီၤလၢ ဒ်ညါဒၣ်ဝဲဒ်န့ၣ်က ဒီးပကိးလၢလိၣ်ကထၣ် အိၣ်ဒၣ်ဝဲဒ်န့ၣ်လီၤ. မ့ၢ်ဆိကမိၣ်ဒ်န့ၣ်ဒီး မုၢ်စးဒီးကၢ်ဒ် အအိၣ်ဒ်န့ၣ်, တၢ်အိၣ်တၢ်ဆိးန့ၣ် မုာ်လၢ ပအိၣ်ဆံၣ်ဆူဒၣ်ဝဲဒ်န့ၣ်, အိၣ်ဒီးပှၤဂ့ၤပှၤအၢ, အိၣ်ထဲပှၤအဂ့ၤခဲလၢာ်ဘၣ် ဘၣ်နီၢ်နီၢ်အတၢ်မၤတအိၣ်ဒီး အန့ၣ်မၤဝဲစးဒ် အန့ၣ်ဒီးတမံၤဒီး ကဲတၢ်ဆိကမိၣ်ကယၢ်တၢ်ဂ့ၤလၢပတိၢ်နီၣ်ကိးဂၤ, ခံကၢ်တကၢ်န့ၣ် တၢ်လၢထီၣ်ပှဲၤထီၣ် ဒီးပှၤကိးတဂၤဂၤဖးန့ၣ် အတအိၣ်လၢဟီၣ်ခိၣ်ချၢဘၣ် တဲဒၣ် အ့ တၢ်လၢပှဲၤထီၣ်ကိးကၢ်ဖးတအိၣ်ဟီၣ်ခိၣ်ချၢဘၣ် တၢ်ကတိၤခဲအံၤန့ၣ် ความสมบูรณ์แบบ ကိးလၢဂၤဖးတၢ်လၢထီၣ်ပှဲၤထီၣ်အိၣ်ဒီး ပှၤတဂၤ ပမ့ၢ်ကွၢ်လၢပှၤတၢ်တဂၤပှၤအံၤမး ပတၢ်လၢထီၣ်ပှဲၤထီၣ်ခဲလၢာ်ခဲဆ့န့ၣ် အတအိၣ်ဒီးကၠီကၠီဧါ. အဃိဒီးတၢ်အၢတၢ်သီခဲလၢာ်ခဲဆ့တဂၤပှၤန့ၣ် ကအိၣ်ညီခဲလၢာ် တအိၣ်ဒီးက့ၤက့ၤ အအိၣ်ခဲလၢာ်, တၢ်န့ၣ်ကလၢထီၣ်ပှဲၤထီၣ် အံၤကတလၢထီၣ်ပှဲၤထီၣ် ဘၣ်အဂၤတိၤတၢ်စ့တိၤတၢ် အဂၤ တိၤတၢ်စ့မၤတၢ်တစ့အအိၣ်, ဘၣ်ဂၤမၤတၢ်စ့တတိၤတၢ်ဘၣ်အိၣ်, ဘၣ်ဂၤမၤတၢ်တိၤတၢ် ဘၣ်ဂၤတမၤတၢ်တတိၤတၢ်, ဘၣ်ဂၤတၢ်လၢထီၣ်ပှဲၤထီၣ်အန့ၣ် မၤသးတၢ် ความสมบูรณ์แบบ န့ၣ် တဂၤတဂၤန့ၣ် တလၢထီၣ်ပှဲၤထီၣ် အိၣ်ကီး, အန့ၣ်ခါစ့ အံၤခါတစ့ အန့ၣ်ခါနၢ်ပၢၢ် န့ၣ်ခါတနၢ်ပၢၢ် အိၣ်ကီးကး, မ့ၢ်ကဒီးပအိၣ်အါဒုးအဂၤ အန့ၣ်နၢ်ပၢၢ်တနီၤ အံၤဂၤနၢ်ပၢၢ်တနီၤ အံၤဂၤစ့အံၤကး အံၤဂၤ ပဘၣ်တိစၢၤမၤစၢၤလီၤက့ၤစး, အန့ၣ်တၢ်လၢထီၣ်ပှဲၤထီၣ်အိၣ်ဝဲဒၣ် ပမ့ၢ်ကွၢ်တဂၤခဲလၢာ်န့ၣ် မ့ၢ်လၢထီၣ်ပှဲၤထီၣ်ညီခဲလၢာ်ကီးကး ကိးဂၤဖးတၢ်အိၣ်တၢ်ဆိးန့ၣ် ဆိကမိၣ် အဒီးအကဲတၢ်လီၤနးဒီးတမံၤဒီးက့ၤ အန့ၣ်ဂၤသ့ၣ်ညါ န့ၣ်ဂၤသ့ၣ်ညါ ထဲပှၤသ့ၣ်ညါခဲလၢာ်အိၣ် တညီဒီးက့ၤဘၣ် တခါန့ၣ် အမၢဒၣ်ဝဲ အဂၤ တၢ်အိၣ်ဃုာ်လၢစ့ယၤန့ၣ်ဂၤနီၤ ပမ့ၢ်ဆိကမိၣ်အန့ၣ် အကဲတၢ်နီၢ်ကီၢ်လၢ ပဘၣ်သ့ၣ်ညါတကး န့ၣ် တဘၣ်ဘျီပ တၢ်တလၢထီၣ်ပှဲၤထီၣ် ပတဘၣ်စူၢ်ဆံးဆါဆံး စူၢ်ကၢ်ဆါကၢ် ယမၤတလၢထီၣ်ပှဲၤဒီး စပစကီးလဲၣ် Be sure to register your copy of SAM at www.spatialaudio.com. You'll feel warm and squishy inside once you do. စးကးတကးန့ၣ် တၢ်လီၤတူာ်တၢ်လီၤကာ် တၢ်လိာ်ကူမံလိာ်ကူမၣ် တၢ်တလၢထီၣ်တပှဲၤထီၣ်ဘၣ် လၢပတိၢ်နီၣ်ပတၢ်အိၣ်မူ တဂၤတဂၤဒၣ်ဝဲ လၢပတၢ်အိၣ်မူ အအိၣ်ဒီးပှၤပ ပမၤတၢ်တပှဲၤထီၣ်ဘၣ်, မၤတၢ်တလၢထီၣ်ဘၣ်ဒီး မၤတၢ်ဝံၤအကဲတၢ်ဟးဂီၤန့ၣ် တၢ်ဟးဂီၤလၢပဂီၢ်, တၢ်ဟးဂီၤလၢပဂီၢ်န့ၣ် အအိၣ်ဧါ, နကလီၤ တမၤဟးဂီၤတၢ်နီတစဲးဘၣ်, ခုထီၣ်အံၤန့ၣ် မၤတၢ်ဒီး စ့ၢ်ကီးစးဖးလၢထီၣ်ပှဲၤထီၣ်, တၢ်ဟးဂူာ်ဟးဂီၤတၢ်တလၢထီၣ်ပှဲၤထီၣ် အတအိၣ်ဘၣ်, အကအိၣ်ဂၤဂၤ, ဘၣ်ဘျီဒိၣ်ဒိၣ်ဆံး မ့ၢ်ဆိကမိၣ်ဆိကမိၣ်န့ၣ် အိၣ်ကိးဂၤအီၤ, အိၣ်ကိးဂၤလီၤ. ပကိး ความล้มเหลว န့ၣ် ความล้มเหลวชีวิต ဘၣ်မ့ၢ် အအိၣ်ဒီးအဒိၣ်ဒီးအဆံးဘၣ်လၢအါလၢအစှၤယဲၢ် ဘၣ်ဂၤဒီးမၤတဒိၣ်အတၢ် ล้มเหลว ရးတကဲး ဘၣ်ဂၤဒိၣ်ဒိၣ်ဆံးဆံးအိၣ်မးနီၤ, ပမၤတၢ်ခါယဲၢ် မၤတစ့ဘၣ်. အိၣ်ကိးဂၤလီၤ, အိၣ်ကိးဂၤ, ဒ်သိးအဒိနီၤ, အဒိဒ်သိးဘၣ်ဂၤ ကမၤလိတၢ်, မၤလိဘၣ်ဃးလၢ တၢ်ကတိၤမ့ၢ် မၤလိကီၤလၤ, မၤလိ တဲတဲတစ့ဘၣ်, မၤလိ ဘၣ်ဂၤမၤလိလံာ် မၤလိလံာ်ပှၤညီ, မၤလိဝဲဒၣ်တကူၣ်တကျီ, မၤတစ့ဧါ, ဘၣ်ဂၤကမၤ အဂၤ တၢ်ဖံးတၢ်မၤတမံၤတမံၤကးကး, အကစူၢ်တၢ်ဖျါတၢ်, စူၢ်တၢ်တခါအံၤ ဘၣ်စူၢ်ဒီးတၢ်ဂီၢ်ကိးဂၤ စူၢ်ဒီးတဂီၢ်, မၤသးဒ်န့ၣ် အန့ၣ်ဒီး အကအိၣ်ကိးဂၤ, မ့ၢ်ဒီးတၢ်ဆၢကတီၢ်အါဘျီအါဘျီ အအိၣ်လၢပှၤကီၢ်သူၣ်ကီၢ်သးတမီၢ်လီၤ. ဘၣ်ညီဘၣ်နီၢ်နီၢ် မၤတၢ်တမံၤ တဂီၢ်ဧါ, မၤန့ၢ်မံၤ, ခီပညီစူၢ်ကၢ်သးတကၢ်ဝဲ, မၤန့ၢ်မံၤ မၤန့ၢ်ကၢ်, ခီပညီ အကဲတၢ် တၢ်စူၢ်ဆူၣ်သးဆူၣ်ဝံၤဒီး အလၢထီၣ်ပှဲၤထီၣ်အိၣ်, ဘၣ်နီၢ်နီၢ်ဒီး စူၢ်တဆူၣ်သးတဆူၣ်ဘၣ်ဒီး မၤညါလဲၣ် အတၢ်လိာ်ကမၣ် မၤတၢ်မံၤတလၢထီၣ်ပှဲၤထီၣ်ဘၣ် ဒီးပြါက့ၤ, အန့ၣ်ဘျီဒီး တလၢထီၣ်တပှဲၤထီၣ်နီၢ်ကီၢ် ဒ်န့ၣ်အိၣ်ဒီးက့ၤ, အန့ၣ်တၢ်ပကိးလၢတၢ်တလၢထီၣ်တၢ်တပှဲၤထီၣ်ဘၣ် တၢ်လိာ်ကမံလိာ်ကမၣ်တၢ်တဘၣ်ဒ်သိး ပသးဆိကမိၣ်ဘၣ်န့ၣ် အကအိၣ်ကိးဂၤလီၤ. အန့ၣ်အိၣ်ကိးဂၤ အန့ၣ်ဒီးပဆိကမိၣ်ဒ်န့ၣ်ဒီး ပအိၣ် ပကိးအိၣ်မုာ်အိၣ်ခုၣ်, အိၣ်မုာ်အိၣ်ခုၣ် ခီပညီစူၢ်မုာ်သးမုာ်လၢတၢ်အိၣ်တၢ်ဆိးလၢပအိၣ်မုၢ်ဆ့ၣ်ဂီၤဟါ, အန့ၣ်ဒီးတမံၤနီၤ, အန့ၣ်သၢကးလၢကးလၢ လွံၢ်ကးတကး တၢ်လၢအခုၣ်ထီၣ်လံ, တၢ်လၢပတိၢ်နီၣ်ဘၣ် အခုၣ်ထီၣ်ဒီးမ်ခုၣ်ထီၣ်, ဘၣ်မ့ၢ်ဘၣ်စးဖဲတမုာ်အခုၣ်ထီၣ်ဘၣ်န့ၣ် အခုၣ်ထီၣ်န့ၣ် အခုၣ်ထီၣ်လံဒီးဝံၤဒီးဝံၤဒၣ်ဝဲ မုာ်လၢအပူၤ, ကိးမံၤကိးကးန့ၣ် အတအိၣ်ထီၣ်လီၤလီၤဘၣ်. အဒိဒ်သိးတၢ်ကၠိတၢ်ဆးလၢအခုၣ်ထီၣ် လၢထံလၢကီၢ်လၢဟီၣ်ခိၣ်ချၢဒီးခဲအံၤ, အခုၣ်ထီၣ်လံဒီး ပမၤစ့ဧါ, ပကဘၣ်မၤပူၤဖျဲးဒ်လဲၣ်ကးလီၤ, မၤဂ့ၤဒ်လဲၣ်ကးလီၤ, အခုၣ်ထီၣ်လံခုၣ်ထီၣ်လံ, ပတၢ်အိၣ်မူအါမံၤအါကးနီၤ လၢပတိၢ်နီၣ်တၢ်ပကိးလၢ တၢ်ကိးမံၤကိးကးန့ၣ် အအိၣ်ဝဲဒၣ်လၢတၢ်ပူၤကွံာ် ဒီးတၢ်နီၢ်ကီၢ်တီၢ်ခဲအံၤ တၢ်ဆူညါပၤ မ့ၢ်ယတၢ်နီၢ်ကီၢ်န့ၣ် ပဘၣ်အိၣ်ဒီးတၢ်တီၢ်ခဲအံၤ, တၢ်တီၢ်ခဲန့ၣ် ကိးလၢအဂၤဖးန့ၣ် တၢ်လၢပချၢဃံဘၣ်ခီ တၢ်လၢအပူၤကွံာ်အဒံးဘၣ်ခီန့ၣ် အအိၣ်ဘျုးလၢမံၤဘျုးအကး, ဘၣ်မ့ၢ်ကးဒီး ပတဂဲၤဃံန့ၢ်အီၤဘၣ်ဒီး တဘၣ်ဃံန့ၢ်အီၤဘၣ်, ဘၣ်မ့ၢ်ကးပဆိကမိၣ်အီၤလီၤလီၤ, ဆိကမိၣ်လၢအကဲတၢ်မၤလိာ်မၤဒိးဒီးဂ့ၤ, တဘၣ်ဃံန့ၢ်ကီးကးဘၣ်, မ်ယတၢ်လၢကီၢ်မံၤကီၢ်စဲၣ်လၢအခုၣ်ထီၣ်တီၢ်ခဲအံၤန့ၣ်ဒီး ဆူညါပၤဒီးအကကဲတၢ်လၢအပူၤကွံာ်, လိၣ်ဂီၢ်ခဲတဂီၢ်ခဲတဂီၢ်ဒီး တၢ်နံၤညါအံၤဒီး အပူၤကွံာ်ဒီးလိၣ်ဂီၢ်နံၤဒီး လိၣ်ဂီၢ်နံၤန့ၣ်တၢ်တတုၤဒံးဘၣ်, တတုၤတၢ်နံၤညါတုၤလံတီၢ်ခဲအံၤ, ဒ်သိးပတိၤတၢ်တဲဒၣ် နကနၣ်ဝံၤဒ်ယအိၣ်တီၢ်ခဲအံၤ, နခီဒီးတစိၢ်ဒီး တနၣ်ရံၣ်ဒီးအပူၤလံ, လိၣ်မူခီလံ, လိၣ်ဂီၢ်ဒီးလိၣ်မဟါလီၤခီနံၤလံ, အမၤသးန့ၣ် တၢ်ကီၢ်မံၤယဲဒၣ်အလဲၤဒၣ်ဝဲဒ်န့ၣ်, အတၢ်နီၢ်ကီၢ်လၢပတိၢ်နီၣ်, မ့ၢ်ခနၣ်လၢပတိၢ်နီၣ်တၢ်တီၢ်ခဲအံၤဘၣ်မံဘၣ်ကၢ်ကၢ်ဒီး ပကဘၣ်ကီၢ်သူၣ်ကီၢ်သးတကဲး, အိၣ်ဒီးတၢ်နၢ်ပၢၢ်ခီဖျိ ပမ့ၢ်ကၢ်ဒီးတဘၣ်ယီဃာ်ရၤလဲၣ် ပဘၣ်ပြၤ, ဘၣ်ပြၤကီၢ်ဂၤ တၢ်ပြၤက့ၤတဂ့ၤ တၢ်တမိၣ်ပြၤက့ၤသးဘၣ်အိၣ်ကဲဘၣ်ဘျီ, တၢ်တမိၣ်ပြၤက့ၤသး တၢ်တမိၣ်ကၢက့ၤသး, တၢ်တမိၣ် အဂၤမၢလၢ အလၢာ်မၢလၢအလီၤဆှုလီၤပလ့ၤ မ့ၢ်ကၢ်ဒီး တၢ်ဆၢကတီၢ် တၢ်နီၢ်ကီၢ်ဒီးမၢလၢ အဂၤပဘၣ်ကၢက့ၤ ပဘၣ်ပြၤက့ၤဒီး အကဲတၢ်နၢ်ပၢၢ်ခီဖျိ ပမ့ၢ်နၢ်ပၢၢ်ခီဖျိဒီး မုာ်သူၣ်မုာ်သးအိၣ်မုာ်အိၣ်ခုၣ်လၢဟီၣ်ခိၣ်ချၢတဘ့ၣ်ညါအံၤ, အန့ၣ်ဒီးတမံၤ အန့ၣ်လွံၢ်ကၢ်တကၢ် ကၢ်တကၢ်, တၢ်ကိးမံၤကိးကၢ်လၢအကဲဘျုးကဲဖှိၣ်ဒီးပှၤ လၢတၢ်တီၢ်ခဲအံၤ, ဘၣ်မံၤဘၣ်ကၢ်န့ၣ် အကဲဘျုးတၢ်တီၢ်ခဲအံၤအီၤ, အမ့ၢ်ပူၤကွံာ်ဘျီတကဲဘျုးလၢၤဘၣ်. ဘၣ်မံၤဘၣ်ကၢ်န့ၣ် တၢ်ကိးမံၤကိးကၢ်လၢအအိၣ်ဒီးပှၤ လၢအကဲဘျုးဒီးပှၤန့ၣ် ပဘၣ်ကတီၤက့ၤဂ့ၤ, တၢ်လၢအဂ့ၤအိၣ်ဒီးပှၤန့ၣ် ဘၣ်ကတီၤ, ကတီၤညါလီၤ ကတီၤလၢတၢ်လၢအကဲဘျုးကဲဖှိၣ်, ဘၣ်မံၤဘၣ်ကၢ်န့ၣ် ကဲဘျုးကဲဖှိၣ်ထဲပကစၢ်တဂၤ တၢ်ဟူးတၢ်ဂဲၤ တၢ်ဖံးတၢ်မၤ တၢ်လၢတၢ်ပှဲၤထီၣ် တၢ်ဃၢၤတၢ်ဃီၤ ကိးမံၤကိးကၢ် ဘၣ်မံၤဘၣ်ကၢ် အဘျုး အကဲဘျုးထဲကစၢ်တဂၤ အအိၣ်ဝဲဒၣ်, တကိးဂၤန့ၣ်ဒီး တၢ်လၢအကဲဘျုးလၢကစၢ်န့ၣ် ဘၣ်ကတီၤဝဲဒၣ်, နတဲကစၢ်တဂၤဒီးကတီၤ ကတီၤဂ့ၤဂ့ၤ, အကဲဒၣ်ဝဲ ပကီပတၢ်မၤဒၣ်ဝဲ ပနၢ်ထံၣ်ဒၣ်ဝဲ လၢပဘၣ်ကတီၤလၢပကစၢ်တၢ် လၢအကဲဘျုးကဲဖှိၣ် မ့ၢ်ယဘၣ်မံၤကၢ်ဒီး အကဲဘျုးကဲဖှိၣ်ဒီးပကစၢ်အဂီၢ်က့ၤ, ကဲဘျုးကဲဖှိၣ်ဒီးပကဃၢၤအဂီၢ်က့ၤ, အန့ၣ်ခါန့ၣ်ဒီး ဘၣ်ကတီၤဒ်ဂ့ၤဒီးကဲဒီး, နီၢ်ကၢ်လၢပကတီၤတဂၤလံဒီး မၢလၢပကဃၢၤကတီၤကၢက့ၤ, ဘၣ်တၢ်ကဲဘျုးစ့ၢ်ကီးမး, တၢ်ဒီဂီၢ်ဒီးဘၣ်ဂၤကတီၤစ့ၢ်ကီး, လဲၤခါလဲၣ်တကဲဘျုးကဲဖှိၣ်ဘၣ် ဘၣ်ကိၢ်ဘၣ်ဂီၤ ထးဘၣ်ကတဲာ်ကတီၤဘၣ်, ထးဘၣ်ဃံန့ၣ် ထးဘၣ်ဖီၣ်န့ၣ် ထးဘၣ်စူၢ်ဘၣ်သးဘၣ်စူၢ်လီၤသးလီၤတဂ့ၤ အန့ၣ်တၢ်ကိးမံၤကိးကၢ်လၢအအိၣ်ဒီးပှၤန့ၣ် ဟ့ၣ်လၢကဲဘျုးကဲဖှိၣ်ဒီးပကစၢ်အဂီၢ်, ကဲဘျုးကဲဖှိၣ်ဒီးပကဃၢၤအဂီၢ်, ဒ်ဂ့ၤဒီးကဲဒီး, တဘၣ်ကိၢ်ဘၣ်ဂီၤဒီးပကဃၢၤဧါ, မ့ၢ်ယဘၣ်မံၤဘၣ်ကၢ်ဒီးအိၣ်ပှၤညီ, နမၤညီလဲၣ်ဒီး မ့ၢ်လၢအကဲဘျုးကဲဖှိၣ်ဒီးကစၢ်အဂီၢ်လီၤ, ဘၣ်ကိၢ်ဘၣ်ဂီၤပကဃၢၤ မၤသးဒ်လဲၣ်ဒၣ်ဝဲ, အန့ၣ်ခါန့ၣ် တၢ်အိၣ်တၢ်ဆိး ဟီၣ်ခိၣ်ချၢ မ့ၢ်စံာ်မ့ၢ်ဃီ မ့ၢ်ထံမ့ၢ်ကီၢ် ပအိၣ်တဂၤအိၣ်လၢစ့ယံၤဘၣ်, ပအိၣ်စကံးစကီးအါဂၤ, ပဘၣ်အိၣ်စ့ၢ်ကီး, ဒီးတၢ်ကိးမံၤကိးကၢ်လၢအကဲဘျုး, ဟ့ၣ်လၢအကဲဘျုးဒီးပကစၢ်အဂီၢ် ကဲဘျုးဒီးပကဃၢၤအဂီၢ် ကဲဘျုးစကံးစကီးခဲလၢာ်ခဲဆ့ လၢကမုာ်ကခုၣ်အိၣ်မုာ်အိၣ်ခုၣ်စကံးစကီး အန့ၣ်ဒီးတမံၤလၢတၢ်နီၢ်ကီၢ်လၢပတိၢ်နီၣ်မ့ၢ်က့ၤဂီၤဟါ, ပတိၢ်နီၣ်တၢ်နီၢ်ကီၢ်ဒီးဃုကၢ်တကၢ်, ဃုကၢ်တကၢ်န့ၣ် ပတဲဒၣ် ဘၣ်ဃးလၢတၢ်လီၤဆီလိာ်သး, တၢ်လီၤဆီလိာ်သး တၢ်တလီၤဂာ်လိာ်သးဘၣ်န့ၣ်, အအိၣ် ပှဲၤဒၣ် ပကလီၤဂာ်ပကဃၢၤ, ပကဃၢၤမၢလၢအလီၤဂာ်ပှၤ ဘၣ်မနုၤကလီၤဂာ်တသ့ဘၣ်, ဘၣ်မနုၤကလီၤဆီလိာ်သး တၢ်ဆိကမိၣ်တၢ်ဆိကမိၣ်, ပကဃၢၤဆိကမိၣ်ဒ်န့ၣ်, ပှဲၤဝဲတဆိကမိၣ်ဒ်အံၤ, ဘၣ်လီၤဝဲဆိကမိၣ်ဒ်ပဃၢၤတဆိကမိၣ်ဒ်သိးပှၤ, ပဝဲသးလီၤတၢ်ဒ်အံၤ ပတသးလီၤတၢ်ဒ်န့ၣ်, မၤသးဒ်န့ၣ်, အန့ၣ် ပကဘၣ်နၢ်ပၢၢ်လၢ တၢ်ကိးမံၤကိးကၢ်န့ၣ် အလီၤဂာ်လိာ်သးတသ့ဘၣ်. မ့ၢ်စးနါဒ့ဒီးတလီၤဂာ်လိာ်သး, တၢ်ဆိကမိၣ်ဆိကမိၣ်တၢ်ကိးမံၤကိးကၢ်, ပဘၣ်နၢ်ပၢၢ်တၢ်နီၢ်ကီၢ်လၢတၢ်ခုၣ်ထီၣ်န့ၣ် တၢ်တလီၤဂာ်လိာ်သးဘၣ်. ပှၤကညီတကလုာ်တကလုာ်, တထံၣ်တထံၣ်တကီၢ်တကီၢ်, မ့ၢ်ဒီးပုၢ်ဒီဝဲၢ်ဒၣ်ဝဲဘၣ်ဘျီ တၢ်အိၣ်တၢ်ဆိးန့ၣ် တလီၤဂာ်လိာ်သး တၢ်စူၢ်ဘၣ်တၢ်သးဘၣ် တၢ်စူၢ်လီၤတၢ်သးလီၤ, တၢ်ပိာ်တၢ်တဲ, တလီၤဂာ်လိာ်သး. အန့ၣ်ပဘၣ်ယီၤမျးဘၣ်တဲ ပကိး ความแตกต่าง, တၢ်တလီၤဂာ်လိာ်သးဘၣ်, တၢ်လီၤဆီလိာ်သး. အန့ၣ်ပဘၣ်နၢ်ပၢၢ်ဒ်န့ၣ်ဝဲ, ပကမ့ၢ်တၢ်အိၣ်တၢ်ဆိးန့ၣ် ပှၤကညီန့ၣ် ပကဘၣ်အိၣ်ဒီးတၢ်တလီၤဂာ်လိာ်သးဘၣ် ခုၣ်ထီၣ်ခုၣ်လီၤ. မ့ၢ်ပမ့ၢ်နၢ်ပၢၢ်ဘျီဒီး ကဲတၢ်နီၢ်ကီၢ်လၢ ပအိၣ်မုာ်အိၣ်ခုၣ်, အိၣ်မုာ်အိၣ်ခုၣ်အိၣ်ဃူအိၣ်ဖိး တၢ်နီၢ်ကီၢ်မ့ၢ်က့ၤဂီၤဟါ. နွံကၢ်တကၢ် တၢ်ဆၢကတီၢ်လၢအအိၣ်ဒီးပှၤ, တၢ်ဆၢကတီၢ်လၢအအိၣ်ဒီးပှၤန့ၣ် လၢ ပသးဘၣ်ပှၤတမၢအိၣ်ဒီးပှၤ, အအိၣ်ဒီးပှၤတသ့ဘၣ်. ပတဲတၢ်ဆၢကတီၢ်န့ၣ် အလဲၤဝဲဒၣ်, တၢ်ဆၢကတီၢ်တအိၣ်တတီၤလီၤလီၤဘၣ်. အန့ၣ်အကဲတၢ်နီၢ်ကီၢ်ပှၤတၢၢ်, တၢ်ဆၢကတီၢ်လၢယၤလီၤကအိၣ်တတီၤလီၤလီၤ. တနံၤညါဂီၤနီၢ်ခုၣ်, ဂီၤနီၢ်ခုၣ်န့ၣ် တစိၢ်လီၤမၢ်လံဒီး ဂီၤနီၢ်ခုၣ်လီၤမၢ်ဒီး ကဲတဂ့ၤဒီးမုၢ်ထူၣ်ဒီး, မုၢ်ထူၣ်ဒီးအိၣ်တစိၢ်ဒီး မုၢ်ထူၣ်တအိၣ်ဒီးလၢၤဒီး မုၢ်ထူၣ်ပူၤက့ၤဒီး ကဲလၢမုၢ်ဟါလီၤလံဒီး, မုၢ်ဟါလီၤဒီးတၢ်ခံ, တၢ်ခံန့ၣ်အိၣ်ဒီးပှၤတသ့တထုးအိၣ်ဒီး တခီတဘျီဒီး တၢ်ကပီၤဒီးလံဒီး ကဲဒီးဂီၤခီဒီးလံ, ဆီကလဲၤစးလဲၤဝဲဒၣ်, လဲၤဝဲဒၣ်တနံၤ, တနံၤတနံၤ ကဲဒီးတလါတလါန့ၣ် တၢ်မဟါလါ, မုၢ်နံၤမုၢ်သီတၢၤမဟါလါလၢာ်လံဒီး, တနံၤညါမုၢ်နံၤမုၢ်သီတၢၤဒီးတလါကဲဒီးလံဒီး, အန့ၣ်တၢ်ဆၢ, တၢ်ကဲတၢ်နီၢ်ကီၢ်ဘၣ် တၢ်ဆၢကတီၢ်န့ၣ် အတအိၣ်ဒီးပှၤထီဘိဘၣ် အလဲၤဝဲဒၣ်, တၢ်ကိးမံၤကိးကၢ် ပလိၤပသီၣ်အံၤခဲလၢာ်ခဲဆ့, အတအိၣ်ဒီးပှၤထီဘိဒီး လဲၤက့ၤက့ၤ, ကိးမံၤကိးကၢ်, ပဂံၢ်ပဘါဧၢ, ဂံၢ်ဘါလၢ ပဆံးဒံး ပနီၢ်စိပျိဒံး, လၢထီၣ်ပှဲၤထီၣ် ဂ့ၤဂ့ၤဘၣ်ဘၣ်, ဆၢကတီၢ်စံၣ်ထီၣ်ဒီး တၢ်ဆၢကတီၢ်လဲၤဒီး လီၤကၢ်လီၤဒဲး, အကဲတၢ်နီၢ်ကီၢ်, အန့ၣ်ဘၣ်မံၤဘၣ်ကၢ်လၢပ သ့ၣ်ညါပခီဖျိ တၢ်ကိးမံၤကိးကၢ်လၢ အခုၣ်ထီၣ်လၢပတၢ်အိၣ်မူမုၢ်ဆ့ၣ်ဂီၤဟါ, အကဲတၢ်နီၢ်ကီၢ်, ပဘၣ်သ့ၣ်ညါ သ့ၣ်ညါနၢ်ပၢၢ်ဒီး ခီပညီအိၣ်မုာ်အိၣ်ခုၣ် အိၣ်မုာ်အိၣ်ခုၣ်, ဒ်သိးဒ်န့ၣ်က့ တၢ်လၢတၢ်အခုၣ်ထီၣ်မုၢ်ဆ့ၣ်ဂီၤဟါလၢပအိၣ်အံၤန့ၣ်, တၢ်လၢအခုၣ်ထီၣ်ဒီးပတမၢအခုၣ်ထီၣ်ဘၣ်, ဒ်သိးတၢ်ကၠိတၢ်ဆါလၢ ထံလၢကီၢ်အဟဲ နဂၤလီၤစးလီၤ, ပတစးလီၤနီတဂၤ မ့ၢ်ယအခုၣ်ထီၣ်အအိၣ်ထီၣ်ဝဲဒၣ်လံ. ဘၣ်လီၤပတိၢ်နီၣ်တၢ်လီၤကီလီၤခဲ တၢ်လီၤနးလီၤကျံၤ, နဂၤလီၤစးလီၤတၢ်နး, ပတစးလီၤနီတဂၤ မ့ၢ်ယအခုၣ်ထီၣ်အိၣ်လံ, အခုၣ်ထီၣ်လံဒီးပဘၣ်မၤပူၤဖျဲး မၤပူၤဖျဲးဒ်လဲၣ်ကလၢ အဂ့ၤအဘၣ်ဝံၤဒီး အကပူၤဝဲဒၣ် ဒ်န့ၣ်ကိးဂၤ န့ၣ်တၢ်အိၣ်တၢ်ဆိးန့ၣ် ပှၤကိးလၢဂၤန့ၣ်ဒီး မ့ၢ်ယတၢ်ဘုၣ်သပှၢ်တၢၢ်တၢ်လၢတၢ်ပှဲၤတၢ်ပအိၣ်စ့န့ၣ် ခီပညီ နဂၤလဲၣ်မ့ၢ်အိၣ်ဒီးတၢ်နၢ်ပၢၢ်ရးကတၢၢ်တုၤ လီၤဆီဝဲဒၣ်တၢ်သိၣ်တၢ်သီတၢ်ဘူၣ်တၢ်ဘါ အ့ၣ်ဘၣ်လီၤ. ပဘၣ်ပှၤကညီန့ၣ် ကဘၣ်အိၣ်ဒီးတၢ်ဘူၣ်တၢ်ဘါ, တၢ်ဘူၣ်တၢ်ဘါန့ၣ် အကဲတၢ်တမံၤ ပကိးလၢ အကဲတစံၣ်ဖးဒိၣ်, တစံၣ်ဖးဒိၣ်လၢအယိယၤက့ၤပှၤ, အဂဲၤလီၤပှၤ ပှၤခါလၢပသူၣ်ပသး, မ့ၢ်လၢပအိၣ်မုာ်အိၣ်ခုၣ်အိၣ်စ့န့ၣ်, နဝၤ တၢ်ဘူၣ်တၢ်ဘါတၢ်သိၣ်တၢ်သီမ့ၢ်တအိၣ်ဘၣ်မး, တၢ်ဂ့ၤတၢ်ဘၣ်မ့ၢ်တအိၣ်ဘၣ် ပကတိၢ်နီၣ်တၢ်လၢတၢ်ပျီန့ၣ် ရးခုၣ်ထီၣ်ခုၣ်လီၤ. န့ၣ် လီၤဆီဒၣ်ပကိးလၢ ความเป็นมนุษย์ ความเป็นคน လၢပှၤကဲပှၤကညီ တဒ်သိးတၢ်ဖိဃၢ်မး, တၢ်ဖိဃံဖိဃၢ်န့ၣ် အတၢ်နးကျါအီၤ, အိၣ်န့ၣ် တဆိကမိၣ်တၢ်ရးဒီး, တမ့ၢ်အဆိကမိၣ်တၢ်ရးဒီး အိၣ်ဝဲဒ်န့ၣ်, မ့ၢ်ညါပှၤကညီအဆိကမိၣ်တၢ်ရးန့ၣ် တၢ်တစံးတစၢတဆိကမိၣ်ဘျီ ကဲထီၣ်က့ၤတၢ်နး အန့ၣ် ပမ့ၢ်အိၣ်ဒီးတၢ်သိၣ်တၢ်သီတၢ်ဘူၣ်တၢ်ဘါ သူၣ်မုာ်သးမုာ်ခီဖျိ မ့ၢ်ပၢၢ်သးဖိခီဖျိတၢ်ဒီး ပအိၣ် ခီပညီ ပအိၣ်ဒီးတၢ်နီၢ်ကီၢ်လၢအမုာ်န့ၣ် အဘၣ်န့ၣ်, အိၣ်ဒီးတၢ်နီၢ်ကီၢ်လၢအဘၣ် လၢအမုာ်, ပအိၣ်စ့န့ၣ် အိၣ်စ့ဆိးစ့ အိၣ်မုာ်အိၣ်ခုၣ်, မၤသးဒ်န့ၣ် အန့ၣ်တၢ်အိၣ်တၢ်ဆိးလၢမုၢ်ဆ့ၣ်ဂီၤဟါ တမၤသးန့ၣ်ကိးဂၤ မုၢ်ဂၤဖါတံၢ်ဖံပၢ ပုၢ်ဝဲၢ်လၢလာ်လၢထး, ဟ့ၣ်လၢပဘၣ်ဖးသူၣ်ဆူၣ်သးဆူၣ် ပအိၣ်ဒီးတၢ်နီၢ်ကီၢ်လၢခုဒီးတီၢ်ခဲအံၤ တၢ်ကၠိတၢ်ဆါဟဲ ပကိးလၢဂၤဒီးပဖးသူၣ်ဖးသးဘၣ် မုၢ်ခီတနံၤ လိဂီၤကစှၤလီၤ ခဲတဂီၤကစှၤလီၤ ကစှၤလီၤ ကစှၤလီၤ ကစှၤလီၤ, ကိးလၢဂၤန့ၣ်ပၢ်ဒီး ကလၢာ်ဂ့ၤ ကလၢာ်ဂ့ၤကီး လီၤမၢ်ဂ့ၤကီး လီၤမၢ်ဂ့ၤကီး, အန့ၣ် အိၣ်ဒ်န့ၣ်ကိးဂၤ, မၤသးအိၣ်ဒ်န့ၣ်ကိးဂၤ, မ့ၢ်ဒ်ဒီးတၢ်ဆၢကတီၢ်လဲၤတဘၣ်ဘျီ အါထီၣ်ဒီး အါထီၣ်ဒီး ဘၣ်ဘျီစှၤလီၤလီၤ, အန့ၣ်ဟ့ၣ်လၢအစှၤလီၤ အန့ၣ်တၢ်ကိးမံၤကိးကၢ်ဒီး အကလဲၤဝဲဒၣ် လဲၤဒၣ်ဝဲ ဘၣ်ဒၣ်ဝဲတၢ်အဂၤ ဆၢကတီၢ်ဒၣ်ဝဲဒ်န့ၣ်, အန့ၣ်ဒီး တဘၣ်နးသူၣ်နးသးဒီးရးဒဲးဘၣ်, ဘၣ်နးသူၣ်နးသးဒီးဘၣ်ဘျီ ကဲထီၣ်တၢ် တမုာ်သူၣ်မုာ်သးဒီးက့ၤဘၣ်. လၢပမုၢ်ပတၢ်အိၣ်မူမုၢ်ဆ့ၣ်ဂီၤဟါ, တၢ်လၢပအိၣ်စ့အိၣ်မုာ်အိၣ်ဘၣ်န့ၣ် မ့ၢ်ဝဲဒၣ် ပသူၣ်ဆူၣ်သးဆူၣ် ဒီးလၢပသူၣ်သးန့ၣ် ကဲတၢ်လၢအလိၣ်ဒိၣ်, မ့မ့ၢ်လၢကၠီၣ်တဲၣ်ပတဲလၢ แรงใจ กำลังใจ ကဘၣ်အိၣ် လၢပအိၣ် လၢထီၣ်ပှဲၤထီၣ်အိၣ်မုာ်အိၣ်ခုၣ်မုၢ်ဆ့ၣ်ဂီၤဟါ လၢပအိၣ်ပဆိး မ့ၢ်တၢ်သိၣ်တၢ်သီမ့ၢ်လၢပ အိၣ်မုာ်အိၣ်ခုၣ်န့ၣ် ခဲထီၣ်ခုၣ်လီၤ ဟါလီၤခီတဲက့ၤနမ့ၢ် ဟါလီၤခီတဲက့ၤ ဘၣ်လၢအိၣ်မုာ်အိၣ်ခုၣ်လၢ ပအိၣ်မုၢ်ဂီၤခီ မၤလီၤခီခီလဲၣ် တၢ်ပတဲတၢ်ရၢဘၣ်တိၢ်န့ၢ်လၢက့ၤမ့ၢ်နီၤ တဲတၢ်ခုၣ်ထီၣ်ခုၣ်လီၤ ဘၣ်ဃးလၢ မ့ၢ်ကန့ၣ် အါလၢတဲဘၣ်ဃးလၢတၢ်မုာ်တၢ်ခုၣ်တၢ်အိၣ်တၢ်ဆိး ဒ်ပအိၣ်မုာ်အိၣ်ခုၣ်လၢထံလၢကီၢ်လၢဘီလၢမုၢ်နီၤ ဟါလီၤခီတဲ မၤလီၤခီအမုၢ်ဂီၤ နညါတဲဒီးလၢတၢ် အိၣ်လၢထီၣ်ပှဲၤထီၣ်ဘၣ်ဃးလၢ ပသူၣ်မုာ်သးမုာ်ကကီလၢ แรงใจ กำลังใจ လၢပမၤတၢ်ညါလဲၣ် အကလၢထီၣ်ပှဲၤထီၣ် တၢ်လၢတၢ်ဖံးတၢ်မၤတမံၤဂ့ၤတကးဂ့ၤ ကိးမံၤကိးကးန့ၣ် အကကဲထီၣ် လၢပကစၢ်တဂၤ ဘၣ်မံၤမကးကဲထီၣ်ဝဲတသ့က့ဘၣ်. မ့ၢ်တၢ်လၢပမၤတဂၤ မုၢ်အီၤထဲပကစၢ်တဂၤမၤ အကစဲးခၢၣ်ထီၣ်ဘျုးလၢမံၤဘျုးကးနီၤ, တဘၣ်မုၢ်အီၤပကၢ်ဃၢဘၣ်, တဘၣ်မၢလၢပကၢ်ဃၢဟဲတိစၢၤပှၤဘၣ်. အန့ၣ်ကအိၣ်ခၢၣ်ထီၣ်ကအိၣ် တၢ်လၢဒိၣ်ဒိၣ်ဆံးဆံးလၢပမၤတၢ်ဝဲစ့ အန့ၣ်ဒီး လဲၤခါလဲၣ်လၢပမၤတၢ်ဝဲစ့ဒီးမၤ, တလိၣ်လၢပဘၣ်ဃ့ ပကၢ်ဃၢတိစၢၤပှၤဘၣ်. အန့ၣ်မၤ အဒၣ်ဝဲတဂၤဒီးတဂၤ တၢ်လၢထီၣ်ပှဲၤထီၣ်အိၣ်, မၤလၢ သူၣ်မုာ်သးမုာ် သူၣ်ဆူၣ်သးဆူၣ် မ့ၢ်တၢ်ဆီကလဲၤသးဘၣ်မံဘၣ်ကးန့ၣ် ပကမၢလၢ ပကစၢ်တဂၤဆီကလဲၤ အကဟးဆူအသး အတသ့ဝဲက့ဘၣ် လၢပှဲၤတၢ်တဂၤ ပဘၣ်တိစၢၤမၤစၢၤလိာ်သးဘျုးလၢ်ဂၤ လၢပဘၣ်တိစၢၤမၤစၢၤလိာ်သး တၢ်လၢပမၢလၢ တၢ်ဟးဆူအသးလၢအဒိၣ်လၢအထီလၢအလဲၢ်လၢအအါ အကဟးဆူအသး လၢပှၤတဂၤန့ၣ် အကအိၣ်ဝဲတသ့က့ဘၣ်. ပဘၣ်အဂၤ တိစၢၤမၤစၢၤလိာ်သး အန့ၣ်ဒီးတမံၤနီၤ ခီပညီတၢ်မၤကိးမံၤကိးကးန့ၣ် ပမၤမ့ၢ်တလၢထီၣ်တပှဲၤထီၣ်ဘၣ်, မၤမ့ၢ်တသ့ မၤမ့ၢ်တဘၣ်ဘၣ် ဒီး တလိၣ်လၢ အဂၤ တလိၣ်လၢပကဘၣ် စူၢ်ကၢ်သးကၢ်ဘၣ် တၢ်မၤမံၤဂ့ၤမံၤဂ့ၤ, ဖဲတၢ်မၤကိးမံၤကိးကးန့ၣ် ဘၣ်အဂၤမၤဝဲအဂီၢ်, မ့ၢ်တၢ်မၤဒိၣ်ဒိၣ်ဆံးဆံးကလီၤနီၤ ပကဃၢၤမၤဂီၢ်အဲၣ် ပမၤတဂီၢ် အန့ၣ်န့ၣ်အိၣ်ဒီးက့ၤ ပကပှဲၤပမၤဂီၢ်, ပမၤဂီၢ်လီၤ, မၤအီၣ်ဘၣ်, မ့ၢ်ပကဃၢၤမၤတအီၣ်ဘၣ်အိၣ်ဒီးက့ၤ မၤသးဒ်န့ၣ် မ့ၢ်န့ၣ်ဒီးတမံၤနီၤ, န့ၣ်လၢပနၢ်ပၢၢ် ပအိၣ်ဝဲဆ့မုၢ်ဟါ မုၢ်ဆ့ၣ်ဂီၤဟါဘၣ်ဘျီ ပတဲဃံနီၤဘၣ် ပဆိၣ်တဂ့ၤဘၣ် ပဆၣ်တၢ်တဂ့ၤဘၣ်ဒီး ဆိၣ်ဆၣ်တၢ်, တၢ်လၢဆိၣ်ဆၣ်တၢ်ခါန့ၣ် တဂၤတဂၤန့ၣ် ဒ်န့ၣ်ဒီးက့ၤ တလီၤဂာ်လၢသးဘၣ်. တၢ်ဆၢကတီၢ်လၢပတိၢ်နီၣ်တၢ် ပန့ၢ်ဘၣ်တၢ်ညီကီၢ်ကံအိၣ်ဒီးက့ၤန့ၣ် ဘၣ်ဘျီဒီး တဂ့ၤလၢတိၢ်နီၣ်တၢ် ဒီးပန့ၢ်ဘၣ်တိၢ်နီၣ်, တၢ်ဂ့ၤတိၢ်နီၣ်တတိၢ်နီၣ်အိၣ်ဒီးက့ၤ အန့ၣ်တၢ်ကိးမံၤကိးကးန့ၣ်ဘၣ်ဘျီန့ၣ် အအိၣ်လၢ တၢ်ဆၢကတီၢ်, အိၣ်လၢတၢ်ဂ့ၢ်တၢ်ကျိၤ, အိၣ်လၢပဘူၣ်ပဘါတနီၤက့ၤဧါ. ဘၣ်ဘျီ အတလိၣ်လၢဆိၣ်လၢဆၣ်တၢ်က့ၤဘၣ်, အအိၣ်လၢပကစၢ်ဒၣ်ဝဲအိၣ်ဒီးက့ၤ, ပမၤဘၣ်ဝဲပကစၢ်သး, ဒ်သိးပှၤလၢအလၢထီၣ်ပှဲၤထီၣ်ဘၣ်ဘျီန့ၣ် အိၣ်လၢတၢ်ခုတၢ်ဆှါ တနၢ်ပၢၢ်ခီဖျိနီၤက့ၤ မ့ၢ်ခု မ့ၢ်ဖံးမ့ၢ်မၤဒီးတၢ်လၢထီၣ်ပှဲၤထီၣ်အိၣ်, မ့ၢ်ကုၢ်ဒီးတၢ်လၢထီၣ်ပှဲၤထီၣ်တအိၣ်ဘၣ်. အန့ၣ်တၢ်ကိးမံၤကိးကးန့ၣ်ဘၣ်ဘျီန့ၣ် အဘၣ်ဃးလၢအသးဒိၣ်ဒိၣ်ဆံးဆံး, မ့ၢ်တၢ်ဂ့ၤကတၢၢ်ထူၣ်န့ၣ်ဒီးလၢ ပလီၤစုလီၤခီၣ်လၢပကစၢ်ဒၣ်ဝဲလီၤ. ခုလီၤ. တၢ်ခုခါန့ၣ် တၢ်ဆၢကတီၢ်ခဲလၢာ်လၢပ လီၤဃူလီၤဖိးလၢပကမၤတၢ်မံၤဂ့ၤကၢ်ဂ့ၤဒီး အန့ၣ်ကတၢ်လၢပဆိၣ်ဂ့ၤလံ လၢပကစၢ် လၢတၢ်စံၣ်ခီတၢ်စံၣ်ညါ တၢ်နၢ်ပၢၢ်ခီဖျိတကးန့ၣ် ဘၣ်ဘျီတိစၢၤနၤတသ့ဘၣ်. ဒီးလၢတၢ်စံၣ်ညါရၣ် စံၣ်ညါအါခုၣ်ထီၣ်ခုၣ်လီၤ ဘၣ်ဘျီကစၢ်လီၤတိစၢၤလီၤသးတသ့ဘၣ်. ဒ်သိးပူၤဂ့ၢ်တဲအဒိ ဒ်သိးလၢ ဖိသၣ်ဟိတဲ စံၣ်ညါတၢ်သ့ စံၣ်ညါတၢ်ကိးမံၤ လဲၤဒီချံ တုၤလၢချံလီၤစုၣ်ဒီး ပိာ်ထံတသ့, စံၣ်ညါတၢ်ခုၣ်ထီၣ်ခုၣ်လီၤ ပိာ်ထံတသ့. အန့ၣ်တၢ်စံၣ်ခီစံၣ်ညါနၢ်ပၢၢ်ခီဖျိ တမံၤဂ့ၤတကးဂ့ၤန့ၣ် အကဂ့ၤဝဲဒၣ်လၢကတၢၢ်ထူၣ်မ့ၢ်ဝဲဒၣ်လၢ ဂ့ၤထူၣ်န့ၣ်မ့ၢ်ဝဲဒၣ် တၢ်လီၤစုလီၤခီၣ်မၤသ့ မၤလၢပကစၢ် တမ့ၢ်စံၣ်ညါလၢတၢ်စံၣ်ညါဘၣ်. မၤလိတၢ်ထီဆံထီ မၤတၢ်မ့ၢ်တသ့နီတမံၤဘၣ်. သ့တတဲ သ့တကွဲး မ့ၢ်တဲလၢ စိကတဲာ် တဲလၢ วิชาการ ကီးလၢ ทฤษฎี ทฤษฎี ဒီး ปฏิบัติ ทฤษฎี ကီးတုၤ ปฏิบัติ မ့ၢ်တသ့ဘၣ် အဘျုးတပှဲၤထီၣ်ဘၣ်, ဘျုးပှဲၤထီၣ်ဘၣ်. မ့ၢ်ကဒီးအိၣ်သ့အိၣ်သ့, ပှၤကညီလၢအနၢ်တံၢ်တဲတၢ်တကးဒီးတဲတၢ် အန့ၣ်အိၣ်ဒၣ်ဝဲ, ပှၤလၢအမၤတၢ်ဒီးမၤ, ဒ်သိးပမၤဒၢမၤလီၢ်အအိၣ်မး, วิศวกร วิศวกร န့ၣ် အမၤတၢ်တပ့ၢ်မၤတၢ်တသ့ဘၣ်, လၢအကလီၤစုလီၤခီၣ်ဖးသိၣ်ပူၤဘၣ်ဂီၢ်န့ၣ် ဖးသိၣ်ဝဲတသ့အီၤသ့, အညါစံၣ်ညါဝဲအီၤ မၤဒ်န့ၣ်ဒ်အံၤ, ဒၢတဖျၢၣ်တဖျၢၣ်တၢ်လီၢ် တၢ်ကျဲတဘံၤတဘံၤန့ၣ် မၤဝဲဒၣ် အီၣ်ဘဲးအီၣ်ညါလဲၣ် မၤဝဲဒၣ်သ့ဆွဲ, အသူၣ်ဒ်လဲၣ်ကလီၤ, အဘဲးဒ်လဲၣ်ကလီၤ စံၣ်ညါဆွဲ, မ့ၢ်မုၢ်အမၤလီၤစုလီၤခီၣ်တမၤဝဲဧါ, ဘၣ်တဘၣ်မၤဝဲတသ့ဒီးဆီ စံၣ်ညါ သ့ၣ်ညါမၤတသ့အအိၣ်က့ၤ, မၤသ့ၣ်ညါက့ၤ မၤသ့က့ၤန့ၣ် ဒ်ဂ့ၤဒီးကဲဒီး ဒ်သိးလၢကၠိန့ၣ် ဒ်န့ၣ်ဘၣ်ဘျီ, ပှၤကလၢအကဲ ผอ. ကဲ ผู้บริหาร ဘၣ်ဘၣ်ဆိၣ်တၢ်တသ့အအိၣ်က့ၤဧါ သ့ၣ်ညါ, ผู้บริหาร ဒ် บริหาร တၢ်သ့ သူၣ်စုသူၣ်ခီၣ်တဲတၢ်သ့ မၤတၢ်တသ့အအိၣ်, မ့ၢ်ဒီး အအိၣ်ဒၣ်ဝဲတၢ်ဂၤဂၤဒၣ်ဝဲ အတၢ်မၤဒၣ်ဝဲ တမံၤတမံၤတကးတကး ဒီးအိၣ်သ့က့ၤသ့ ဒီးတကးဒီးန့ၣ် ဘၣ်ဃးလၢတၢ်ဆိကမိၣ်ဖးဂ့ၤဂ့ၤ တၢ်သးဘၣ် တၢ်သးလီ တၢ်သးအိၣ် ဘၣ်မ့ၢ်ဘၣ်စးလၢပသးအိၣ်န့ၣ် ပကမၤဒ်လဲၣ်ကလီၤ ပကန့ၢ် သးအိၣ်န့ၢ်ခဲလီၤ ဘၣ်ဘျီတန့ၢ်ဘၣ် ဖျိကၠိ သးလီၤ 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 တန့ၢ်ဘၣ်အိၣ်က့ၤအီၤ ခီပညီပသးလီတၢ်လၢအပူၤက့ၤန့ၣ်ဆီ, ပဘၣ်သးလီတၢ် မ့ၢ်ဖဲမၤသ့မၤသ့ ဘၣ်လံ, မၤသ့မၤသ့မၤန့ၢ်န့ၣ် ပမ့ၢ်သးလီတၢ်ဒိၣ်နီၢ်ဆီ ထီနီၢ်ဆီ ပူၤက့ၤ ပမ့ၢ်ကွၢ်နီၢ်ဆီဒီးဘၣ်ဘျီ တန့ၢ်ဘၣ်ဘုလၢ မ့ၢ်သးလီတၢ် သူၣ်ဘၣ်သးဘၣ်တၢ်လၢ ဆိကမိၣ်မၤသ့မၤသ့န့ၣ် အန့ၣ် ဆိကမိၣ်အကန့ၢ်ဘၣ်, န့ၢ်ဘၣ်, န့ၢ်ဒီးတမံၤ ပကစၢ်အံၤန့ၣ် ပမ့ၢ်ဖးသးလၢပကမၤမူကကဲလဲၣ်မံၤလဲၣ်, ပမ့ၢ်ဖးသးသပှၢ်တၢၢ်န့ၣ် အါလၢအလၢထီၣ်ပှဲၤထီၣ်ကဲ, နဖးသးနကမၤတၢ်တမံၤဂ့ၤတကးဂ့ၤ, ဟ့ၣ်လၢ မၤသပှၢ်တၢၢ် ဖးသးသပှၢ်တၢၢ် ဒီး တၢ်လၢထီၣ်တၢ်ပှဲၤထီၣ်တၢ်န့ၢ်ဘၣ် အါလၢကန့ၢ် န့ၢ်ဘၣ် တၢ်မ့ၢ်ဂ့ၤတကးဂ့ၤ လၢအနးကတၢၢ်ထူၣ် ပဆိကမိၣ်ပမၤတသ့ဘၣ်. တၢ်လၢပဆိကမိၣ်လၢမၤတသ့ဘၣ်န့ၣ် ဘၣ်ဘျီန့ၣ် အတသ့အဘုလုၢ် ပဘၣ်န့ၣ်ဆိကမိၣ်လၢမၤတသ့ဘၣ်. တၢ်နးဆံးနးလဲၣ် ပဆိကမိၣ်လၢအပမၤသ့လီၤ. န့ၣ်န့ၣ် ဒ်သိးညီ နတၢ်သ့န့ၣ် ဖးဖီသကွၢ်လံအီၤ ဖးဖီသကွၢ်လံ. မၤသးဒ်န့ၣ်က တၢ်ကိးမံၤကိးက ကိးမံၤကိးကမၤသးန့ၣ် လီၤဆီဝဲဒၣ်လၢတၢ်အဂၤ မၤလိမၤဒိးစံၣ်ခီစံၣ်ညါတၢ် ကိးမံၤကိးကန့ၣ် နမ့ၢ် ဖးသူၣ်ဖးသးသပှၢ်တၢၢ်န့ၣ် နတိၢ်တၢ်တသ့ဘၣ် မၤလိအတိၢ်အါဘျီအါဘျီတိၢ်သ့ တၢ်လၢအနးဘၣ်မံၤဘၣ်ကပဆိကမိၣ် တၢ်မၤတသ့အဂၤ ဒ်သိးပှၤကညီလၢအနီၢ်ကဘီ ပတလီၤတဲာ် ပတသ့ၣ်ညါ ပတမၤနီၢ်ခီဘၣ် ပဆိကမိၣ် ပနီၢ်တသ့ဘၣ်. ဒီးပှၤကညီနီၢ်ဝဲသ့အိၣ် ဒီးမၤလိဝဲမၤဝဲသ့ နီၢ်လိၣ်နီၢ်လါ လိၣ်တမံၤတမံၤဒီး မိၢ်တပူမိၢ်တကး မၤလိတသ့ တၢ်ကီကးခီလီၤသုကွၢ် မ့ၢ်မၤလိဒီး ကသ့ကီကး မ့ၢ်ဒီး တဂၤတဂၤန့ၣ်ဒီး အိၣ်လၢ ပကိးတၢ်သ့တၢ်ဘၣ် တၢ်သ့တၢ်ဘၣ်တဂၤတဂၤန့ၣ် တလီၤဂာ်လီၤစၢ်က့ဘၣ် တၢ်ဟ့ၣ်လီၤ တၢ်ဟ့ၣ်လၢ် တၢ်န့ၢ်ဘၣ် အန့ၣ်လဲၤခါလဲၣ်လၢပသးအိၣ်န့ၢ်သပှၢ်တၢၢ် တၢ်ဆၢကတီၢ်မ့ၢ်အိၣ်လၢပမၤဒီး ဖးသူၣ်ဖးသးသပှၢ်တၢၢ်ဒီး အသ့ မၤသ့ကီကး တလိၣ်လၢပစူၢ်ကၢ်သးကၢ်ဘၣ်. အန့ၣ်ဒီးတမံၤဒီး ဒီးတမံၤဒီးန့ၣ် တၢ်ဆၢကတီၢ်အိၣ်ကး တၢ်ဆၢကတီၢ်လၢအခုၣ်ထီၣ်ဒီးပှၤတဘျီတဘျီလၢအဂ့ၤလၢအဂ့ၤန့ၣ် ပှၤဘျီ ပကဘၣ်ဃ့န့ၢ်အီၤ တဘၣ်မၢအပူၤဖျဲးလီၤမၢ်ဂ့ၤဘၣ်. အန့ၣ်တမံၤ ဘၣ်ဘျီပအိၣ်န့ၣ် ပကိးလၢတၢ် ထုသူၣ်ထုသးပှၤ အထုထီၣ်ပသူၣ်ပသးန့ၣ် ပကိး မ့ၢ်တဲလၢသိတဲ แรงบันดาลใจ ကအိၣ်ဝဲဒၣ် တဂၤတဂၤန့ၣ် ဘၣ်ဂၤန့ၣ်ဒီး ဒ်သိးတၢ် ထုသူၣ်ထုသး တၢ်မိၣ်သူၣ်မိၣ်သး လၢကမၤတၢ်တမံၤတမံၤတကးတကး ဒီးတၢ်လၢထီၣ်ပှဲၤထီၣ် ဘၣ်လီၤမၤတၢ်မံၤဂ့ၤ တၢ်တထုသူၣ် တၢ်တထုသး တၢ်ဒ်သိးညီ အဂၤမၤတမုာ်ဘၣ် အဘၣ်မၤ မ့ၢ်မၤတမုာ်ဘၣ် အန့ၣ်ခါန့ၣ် တၢ်လၢထီၣ်ပှဲၤထီၣ်တပီၣ်အိၣ်ဒီးက့က့ဘၣ် ဘၣ်မၤကလီၤ မၤန့ၢ်ဆူၣ် မၤန့ၢ်လၢ မၤဝံတၢ်မံၤ မ့ၢ်ဒ်န့ၣ်ကန့ၣ် အတလၢထီၣ်ပှဲၤထီၣ် တသ့ဒီးက့က့ ကိးလၢဂၤန့ၣ် ဟဲလၢပစူၢ်လီၤပကစၢ် နာ်လီၤပကစၢ် တၢ် တမံၤဂ့ၤတကးဂ့ၤ မ့ၢ်လၢပတိၢ်နီၣ်လၢပကစၢ်န့ၣ် ခီပညီပမၤစ့ ကိးမံၤကစၢ်ယမၤစ့ ကိးမံၤကစၢ်အခုၣ်ထီၣ်ကဲထီၣ် ယစုယခီၣ် ပကိးလၢ ผลงาน နဝဲ ပကစၢ် ผลงาน နဝဲ ယ ฝีมือ နဝဲ အန့ၣ်န့ၣ် ပကိးသူၣ်ပှဲၤသးပှဲၤအိၣ် တၢ်ကိးမံၤကစၢ်လၢအခုၣ်ထီၣ်လၢပကစၢ်ဒၣ်ဝဲ အဃိဒီးလီၤဆီဝဲဒၣ်လၢ ပမၤဖး ပတၢ်ကွၢ်စိ ပ เป้าหมาย ကွၢ်စိလၢအလီၤတံၢ်လီၤဆဲး လၢ အဂၤ ပဖံးတၢ်မၤတၢ်တမံၤဂ့ၤတကးဂ့ၤ တၢ်ဆၢကတီၢ်ဘၣ်ဘျီန့ၣ် အအိၣ်ဝဲဒၣ် တရးလဲၣ်ဘၣ်. ဘၣ်မံဘၣ်ကၢ်ပမၤ ပဘၣ်မုာ်အီၤ ပဘၣ် ပကတၢ်ကနိးလၢတၢ်ဆၢကတီၢ် တၢ်လၢတၢ် မၤတမံၤဂ့ၤ တၢ်ကနိးလၢတၢ်ဆၢကတီၢ်န့ၣ် ဘၣ်ဘျီဒ်သိး အလၢထီၣ်ပှဲၤထီၣ်ချ့ တၢ်ဆၢကတီၢ်မ့ၢ်ရၤန့ၣ် မၤက့ၤတမၤက့ၤ မၤနီတမၤနီ ဂဲၤက့ၤဂဲၤလဲၣ်န့ၣ် ဘၣ်တဘၣ် အတကဲထီၣ်ဘၣ် တဝံၤဘၣ် တန့ၢ်ဘၣ် ဘုလုၢ် တၢ်ဆၢကတီၢ်န့ၣ် အလိၣ်ဒိၣ်ဒီး ပတၢ်အိၣ်မူဒီတမံၤဒီးက့ၤ ဆၢထီၣ်တၢ်အခီၣ်ထံး တၢ်လၢထီၣ် စးလီၤတၢ်လၢထီၣ်ပှဲၤထီၣ်ဒီးဆၢထီၣ်အခီၣ်ထံး မ့ၢ်တဆၢထီၣ်တၢ်အခီၣ်ထံးဒံးဘၣ်န့ၣ်ဒီး တၢ်လၢထီၣ်ပှဲၤထီၣ်တအိၣ်ဘၣ်. ဆၢထၢၣ်ခီၣ်ထံးလၢအဘူးကတၢၢ်ကတၢၢ်ခီဆၢ ဘူးနၤကတၢၢ်, ဆၢထၢၣ်တၢ်နံၤညါအံၤ, ဆၢထၢၣ်လၢအဘူးကတၢၢ်ကတၢၢ်ခီဆၢ, ဆၢလၢအကလဲၤစံၤ, တၢ်ကိးမံၤကိးကးန့ၣ်, အကလဲၤစံၤန့ၣ် ခီပညီ အကအိၣ်လၢအဘူးခီဆၢန့ၣ် ဘူးလဲၤတီၢ်တုၤတီၢ်တုၤ လၢတၢ်လၢထီၣ်ပှဲၤထီၣ် တၢ်မၤတမံၤဂ့ၤကးဂ့ၤ မၤလၢအညီညီခီဆၢ, လဲၤဝဲတီၢ်တုၤတီၢ်တုၤ နးထီၣ်နးထီၣ် လဲၤဝဲစ့ ကိးမံၤကိးကး ပမၤန့ၣ် အကလၢထီၣ်ပှဲၤထီၣ်ကိးကးဘၣ်ဘျီတအိၣ်က့ဘၣ်, လၢကမံ လၢကမၣ်အိၣ်ဘၣ်ဂၤန့ၣ် ဒ်သိးမၤတၢ်မံၤကစလၢကန့ၢ်ဘၣ်တၢ်လၢထီၣ်ပှဲၤထီၣ်န့ၣ် လိၣ်ကမၣ်ဝဲဘျီတဆံ ယဘၣ်ဘျီပှဲၤမၤတၢ် မၤတဘျီလိၣ်ကမၣ်အၢ မၤလၢၤဘၣ်, မၤခံဘျီသၢဘျီအါတသၢဘျီ မၤလိၣ်ကမၣ်တမၤလၢၤဘၣ်, ခီပညီပသးတစူၤဘၣ်န့ၣ် ပသးတစူၤဘၣ် ဘၣ်ဘျီတၢ် ကိးမံၤကိးကးဘၣ်မံၤဘၣ်ကး, ဒ်သိး นักวิทยาศาสตร์ တက့ၢ်က့ၢ်နီၤ นักปราชญ์ ဘၣ်ဂၤန့ၣ် အကထိလီၤတၢ်မံၤမံၤန့ၣ် မၤန့ၢ်ခါတဂီၢ် မၤန့ၢ်မံၤ မၤန့ၢ်မံၤ မၤမၤ တဂၤဒီးတုၤလၢ အတၢ်လၢထီၣ်ပှဲၤထီၣ်န့ၢ်ဘၣ် အဒိ ပတုာ်လီၤဝဲဒၣ်အဒိတၢ်ဂီၤ အခူၣ်န့ၢ် တမျၢ် ခံဂၤ, ဝဲကခူၣ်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 တဘူၣ်ဒီး အကတုၤလီၤတခီဒီး တမၤဝဲလၢၤ, ဝဲခူၣ်ခူၣ်ခူၣ်ဒီး ခူၣ်ဒီးတကဲးဒီး တကဂီၢ်လီၤဒီး တမၤဝဲလၢၤ, မၤသးန့ၣ် တဘျီတၢ်မၤမၤ ပမၤမၤမၤကဂီၢ်တခီလဲၣ် တမၤလၢၤ, ပှၤလၢ ကဟဲမၤက့ၤပလီၢ် မၤဝဲတကဲးဒီးဂီၢ်, ဒ်န့ၣ် အန့ၣ်တၢ်ကိးမံၤကိးကးနီၤ လၢပ အဂၤ မုၢ်အီၣ်စၢၤအီၤပတၢ်အိၣ်မူန့ၣ် ကိးမံၤကိးကးန့ၣ်ဟ့ၣ်လၢအိၣ်လၢပ ဆူၣ်ဆူၣ်စးဆူၣ် တၢ်မံၤဂ့ၤကးဂ့ၤ ဘၣ်အိၣ်ဒီးတၢ်နၢ်ပၢၢ်ခီဖျိ ဘၣ်မံၤဘၣ်ကး ပဘၣ်မုာ်အီၤတၢ်ဆၢကတီၢ် ဘၣ်မံၤဘၣ်ကးတၢ်ကဆၢကတီၢ်ချ့နီၤ တလီၤဂာ်လၢစးဘၣ် ပနၢ်ထံၣ်ပတၢ်မၤတၢ်လဲၤမံလဲၤကးလဲၤဒီးမၤ မၤ ကယီကယီကဘဲကဘဲ တဃုတုာ်ဃုတုာ်ဂီၢ် ကိးမံၤကိးကး ဟ့ၣ်လၢကိးလၢဂၤအိၣ်ဒီး ဆူၣ်ဆူၣ်စးဆူၣ် အါဘျီလၢပဆူၣ်စၢ်စးစၢ် ပဒၢပတၢ်အိၣ်မူ မုၢ်ဆ့ၣ်ဂီၤဟါ ဟ့ၣ်လၢ ထုးထီၣ်ဆူၣ်ထုးထီၣ်စး အိၣ်ဒီးတၢ်နၢ်ပၢၢ်ခီဖျိ အိၣ်ဒီးတၢ်စံၣ်ခီစံၣ်ညါ ကိးမံၤကိးကးန့ၣ်ဒီး အကလဲၤဝဲဒၣ်လၢအသဘျ့ ညၣ်မုၣ် ကိးဒံကိးဂၤ တမံၤဂ့ၤကးဂ့ၤလဲၤဝဲဒၣ် မုၢ်မုၢ်ခုၣ်ခုၣ် ခုၣ်ခုၣ်လၢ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 ပှဲၤပှဲၤ ကိးဒံကိးဂၤ တၢ်ဘျုး